Hello အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤ လၢအမ့ၢ်ဝဲဒၣ် January 9 သီ 2025 န့ၣ်လီၤ. မၤဒံးမၤဒါ January 9 သီဒီးလံ, တၢ်ဆၢကတီၢ်ချ့ရၣ်နီၤ တမူတကိးတဘျီညါအံၤန့ၣ်, ဒီး ဖဲဖဲအံၤတဘိညါအံၤ တၢ်ကစီၣ်တၢတဘိ sorry sorry တၢ်ကစီၣ်တၢတဘိန့ၣ် ကတဲဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးဝဲဒၣ်လၢ Donald Trump အတၢ်ဟံးဝဲဒၣ် Greenland အဂ့ၢ်မ့ၢ်နီၤ. ပကတဲန့ၢ်လိာ်သးခဲခဲအံၤန့ၣ် ပကတဲမးလၢ EU န့ၣ် ဂဲၤဆၢထၢၣ်ထီဒါဝဲဒၣ် Donald Trump လံ, လၢ Donald Trump တၢ်ဟူးတၢ်ဂဲၤတခါအံၤ ဒီးတၢ်ဂ့ၢ်တၢ်ကျိၤ detail ပမၤန့ၢ်ထီၣ်ဝဲဒၣ် ဒီးပကဟဲ share န့ၢ်လိာ်သးကနၣ်မ့ၢ်ထံမ့ၢ်နီၤ. ဒီးအဝဲဒၣ် according to my research လၢယမၤဝဲဒၣ် research record ဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်ဖီခိၣ်န့ၣ် အဝဲ ယနာ်လၢ information လၢယဒိးန့ၢ်ဘၣ်လၢတၢ်ကစီၣ်ဒီး ယက့ၤဆဲးကွၢ်က့ၤဝဲဒၣ်လၢ Wikipedia လၢအဝဲဒၣ် history သ့ၣ်တဖၣ်အပူၤန့ၣ်န့ၣ် ယနာ်လၢအတကမၣ်ဘၣ်. ခီပညီ ပှၤမ့ၢ်တဲဝဲဒၣ်လၢယဟဲတဲပျုၢ်တၢ် ယဟဲတဲနါစိၤတၢ်န့ၣ်န့ၣ် ယမ့ၢ်တဲဒၣ်နါစိၤန့ၣ် Donald Trump န့ၣ် အနါစိၤလီၤ, ယမ့ၢ်ပျုၢ်န့ၣ် Donald Trump ပျုၢ်လီၤ. ဘၣ်မနုၤဃိလဲၣ် အဝဲဒၣ် တဲဝဲဒၣ်တၢ်အုၣ်ကီၤအိၣ်ဖဲလဲၣ် တဲဒၣ်န့ၣ် ဒီးဘၣ်တဲကဲလီၤ တၢ်အုၣ်ကီၤခါဒီး Donald Trump ဟဲလီၤမၤလၢတၢ်ကစီၣ်ပူၤ ဒီနံၤနံၤဒီနၤနၤ 24 hour တဲလီၤမၤတၢ်ကိးပူၤလၢ ကၠူကၠူကၠူ မ့ၢ်တထံၣ်ဘၣ်ဟါ မ့ၢ်ထံၣ်နၢ်တပၢၢ်ဘၣ်ဟါ ပတသ့ၣ်ညါဘၣ်နီၤ. ဒ်လဲၣ်ဒ်လဲၣ်ဂ့ၤဒီး ယကဟဲ share ဝဲဒၣ်တၢ်ဂ့ၢ်တၢ်ကျိၤဒီးယနာ်လၢ ပှၤလၢအမ့ၢ်ဒိကနၣ်သ့ၣ်တဖၣ်န့ၣ်ဒီး ကမၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤ ဒီးလၢတဘျီအခါမ့ၢ်သ့ၣ်ညါလံဒီး အဝဲကဖုကသ့ၣ်နီၣ်ထီၣ်ဘၣ်က့ၤဝဲမ့ၢ်နီၤ. ဖဲဖဲအံၤ Greenland ဘၣ်မနုၤတၢ်ဂ့ၢ်တၢ်ကျိၤအိၣ်ဝဲဒၣ်လၢ 2025 ထီၣ်အံၤလၢ Trump ကထီၣ်ဝဲဒၣ်ကီၢ်ခိၣ် ပတဲလၢပဒိၣ်တဖုဒီးတဖုန့ၣ် ပၢတၢ်ဒီးအတၢ်ဆိကမိၣ်ဒီးအတၢ်ထံရူၢ်ကီၢ်သဲး အတၢ်လဲၤကျဲန့ၣ် တဂၤတဂၤတဒ်သိးဘၣ် အလီၤဆီလိာ်အသး ဒီးဟဲဝဲဒၣ်လၢ Trump န့ၣ် ပမ့ၢ်တဲန့ၣ် အဝဲဒၣ် လီၤ ပတဲလဲၣ် လီၤစ့ၣ်ဝင်စား လီၤစ့ၣ်ဝင်စားဘၣ်ပှၤဒိၣ်မးလၢပကဘၣ် keep follow နသးတၢ်ကစီၣ်သ့ၣ်တဖၣ်နီၤ မ့ၢ်အကလဲၤဟံးပှၤကီၢ်လဲၣ်န့ၣ် Trump န့ၣ် အနီၢ်ကစၢ်ဒၣ်ဝဲ အနီၢ်ကစၢ်ဒၣ်ဝဲလၢတဲဝဲဒၣ်လၢ ထံကီၢ်လၢအဒုးလိာ်သးသ့ၣ်တဖၣ်န့ၣ် အဝဲသ့ၣ်န့ၣ် တအဲၣ်ဒိးဟ့ၣ်ဂံၢ်ဘါတၢ်ဒုးတၢ်ယၤဘၣ်. ဘၣ်ဆၣ်န့ၣ် အိၣ်ဒီးအဝဲခဲခဲန့ၣ် လီၢ်ကီဝဲဒၣ်ပှၤတၢ်လီၢ်တၢ်ကျဲ လီၢ်ကီဝဲဒၣ်ပှၤကီၢ်နီၤ လီၢ်ကီပှၤတၢ်လီၢ်ကီမ့ၢ်တန့ၢ်ဘၣ်န့ၣ် ကလဲၤဒုးပှၤညီ အခီန့ၣ်ခီဒီး အဃိဒုး ပကတဲလဲၣ် အန့ၣ်ခီဒုး တဲဝဲဒၣ်လၢတၢ်ဒုးတၢ်ယၤအိၣ်ဖဲန့ၣ် ကဘၣ်မၤပတုာ်နီၤ တၢ်ဒုးတၢ်ယၤန့ၣ် ပှၤသံ တၢ်ဒုးတၢ်ယၤန့ၣ် တဂ့ၤဘၣ်ယဲကဲန့ၣ် အဝဲခဲခဲန့ၣ် ဒ်သိးပတဲန့ၣ် ပကတဲသးအါလၢ Greenland ဒီးပနၢ်ဟူဘၣ်လၢအဝဲ Trump တဲလီၤဝဲဒၣ် မဟါကအုဝံၤလံ လၢအတဲဝဲဒၣ်လၢ ဘၣ်လီၤဆီဒၣ်တၢ်လၢ Panama ထံဘီကျိၤဒီး Greenland န့ၣ် ကဟံးလီၤ. ဟံးမ့ၢ်တန့ၢ်ဘၣ်န့ၣ် မ့ၢ်ဘၣ်သူတၢ်စုဆူၣ်ခီၣ်တကးန့ၣ် ကသူလီၤ. အတဲဝဲဒၣ်လၢအနီၢ်ကစၢ်နီၤ အတဲဝဲဒၣ်လၢအနီၢ်ကစၢ် သုလဲၤကွၢ်လၢကီးလီၤဝါတၢ်ကစီၣ်န့ၣ် တဲလီၤဝဲတၢ်ကိၣ်ဘ့ၣ်လဲၤကၠူကၠူကၠူနီၤ သုကထံၣ်လီၤ. အဃိသတးန့ၣ်ဒီး အဝဲန့ၣ်န့ၣ်ဒီး တၢတပတီၢ်န့ၣ် မ့မ့ၢ်ဘၣ်ဃးလၢ negotiate အဝဲကလဲၤတဲသကိးဝဲဒၣ်ဒီးပှၤ ပဒိၣ်ပှၤပှၢ်ပှၤခိၣ်ပှၤနၢ်ဟီဒ်န့ၣ် တတဲဘၣ်နီၤ. တၢ်ခံသၢလၢယကဟံးလီၤ ဘျီဒုဒီးပှၤ interview ဒီး မ့ၢ်တ ပကလဲၤ မ့ၢ်တ မၤဒ်သိးယတဲဘၣ်န့ၣ် နီၣ်ဂံၢ်တၢန့ၣ် အဝဲကမၤဆိဝဲဒၣ်လၢ economic နီၤ လၢအဝဲ ကဃ့အါထီၣ်ဝဲဒၣ် tax လၢ Greenland လၢ Panama သ့ၣ်တဖၣ်န့ၣ်မ့ၢ်နီၤ. မ့ၢ်တန့ၢ်ဒီးဘၣ်န့ၣ်န့ၣ် ကသူဝဲဒၣ်လၢတၢ်စုဆူၣ်ခီၣ်တကးအပတီၢ် န့ၣ်မ့ၢ်နီၤ. အဃိသတးန့ၣ် ခဲခဲန့ၣ် ပှၤအါဂၤဒီးတဲဝဲဒၣ်လၢ Greenland န့ၣ် အမဲရကၤတၢ်လၢညါ အဃိန့ၣ် အမဲရကၤကဟံးဝဲ ပှၤတဲအါဂၤအါမျိုးလီၤနီၤ. အမ့ၢ်ဒၣ်အမ့ၢ်ဒၣ်ကယၢာ် ဘၣ်ဆၣ်သနာ်က့ တၢ်လၢ Greenland န့ၣ် အတမ့ၢ်အမဲရကၤနီတဘျီဘၣ်နီၤ. မ့ၢ်တဲလၢအမဲရကၤလဲၤ colonize ဘၣ်ဒီးအိၣ်နီၤ. အဝဲဘၣ်မနုၤဃိလဲၣ် နမ့ၢ်က့ၤကွၢ်လၢညါလၢညါန့ၣ် တၢ်န့ၣ်သ့ၣ်ညါလီၤ. မ့ၢ်အဝဲဒၣ်လၢ Europe ဟါ မ့ၢ် British ဟါ မ့ၢ်အမဲရကၤဟါ တလံၤဟီၣ်ခိၣ်ဒီတဖျၢၣ်နီၤ လဲၤ colonize တၢ်တလံၤလီၤ. အဃိသတးန့ၣ်ဒီး လၢလီၢ်ခံန့ၣ် ကီၢ်န့ၣ်အိၣ်တဘ့ၣ်လီၤနီၤ. ဒီးအဝဲ အဃိသတးန့ၣ် ပှၤတနီၤတဲဝဲဒၣ်လၢ တၢ် Greenland လၢညါကဲအမဲရကၤတၢ် အမဲရကၤ ဘၣ်ကဟံးလီၤ တမ့ၢ်အမဲရကၤလဲၤဟံး နဆူၣ်ပှၤကီၢ်ဘၣ်. ကဲန့ၣ်ဒီး အကမ့ၢ်က့ၤ ဘၣ်ဆၣ်န့ၣ် တမ့ၢ် 100% ဘၣ် တၢ်လၢအမဲရကၤန့ၣ်အိၣ်တဘ့ၣ်လီၤ. အမဲရကၤတလဲၤအိၣ်လၢ Greenland နီတဘျီဘၣ်. အဃိဒီးခဲခဲန့ၣ် ပကက့ၤကွၢ်ဝဲဒၣ်လၢ ဖဲဖဲအံၤတစဲးဖိလၢယဒုးနဲၣ်ဝဲဒၣ် information ဖဲတစဲးဖိနီၤ. ဘၣ်မနုၤဃိလဲၣ် တၢ်လၢ Trump န့ၣ် အကလဲၤဟံးဝဲဒၣ် Greenland န့ၣ် အိၣ်ဝဲဒၣ်ဒီး reason စ့ၢ်ကီးနီၤ. တဘျီတခီၣ်န့ၣ် ပကထံၣ်ဝဲဒၣ်လၢ Trump တဂၤန့ၣ် လီၤဂာ်ဒ်သိးလၢ cowboy လိၤလိၤ နၢ်လ့လိၤလိၤ မတၤကတိၤတၢ် တၢ်လၢ Trump န့ၣ် အကစၢ်တဲလီၤ I don't care နီၤ, I don't care anybody သုကထံၣ်ယၤကဲလဲၣ် သုကထံၣ်ယၤမနုၤလဲၣ်န့ၣ် I am Trump နီၤ, ယၤန့ၣ် Trump လီၤ, Trump န့ၣ် Trump လီၤနီၤ, ယတ care ပှၤနီတဂၤဘၣ်နီၤ. အဝဲတဲဝဲဒၣ်ကဲန့ၣ် အဝဲဒၣ်သုကထံၣ်ယၤကဲလဲၣ်အဃိန့ၣ် ယတ care ဘၣ်. ဒီးအဝဲကဟံးဝဲဒၣ် Panama ယီၤ ကဟံးဝဲဒၣ်အဝဲဒၣ် Greenland ယီၤန့ၣ် အိၣ်ဝဲဒၣ်ဒီး reason တမူတကိးနီၤ. ပကတဲန့ၢ်လိာ်သးအါထီၣ်ဒ်သိးလၢပကနၢ်ပၢၢ်အါထီၣ်ဝဲဒၣ် အတကွီၣ်ကလဲၢ်ထီၣ်ဝဲဒၣ်တစဲးဖိမ့ၢ်နီၤ. ဘၣ်ဃးလၢ အဝဲဒၣ် Trump မၤတၢ်န့ၣ်ခဲလၢာ်န့ၣ် အိၣ်ဝဲဒၣ်ဒီး reason ဒီးမ့ၢ်တၢ်လၢအရ့ဒိၣ် လၢအဝဲဒၣ်ပကတဲတမံၤလၢ military security နီၤ, အဝဲဒၣ်မ့ၢ် political security, economic security အတၢ်ဘၣ်ကစီဒီနီၤ. အဘၣ်ဒုးဘၣ်လံ ဘၣ်ဆၣ်သနာ်က့ အကျဲခါန့ၣ်ဒုး အဝဲလဲၤသးဆူၣ်တစဲးနီၤ. ဖဲဖဲန့ၣ် ပကကွၢ်ဝဲဒၣ်တၢ်ဂီၤတဘ့ၣ်အံၤ ပကကွၢ်ဆိဝဲဒၣ်လၢဟီၣ်ခိၣ်ဂီၤတဘ့ၣ်နီၤ, ပကကွၢ်ဆိလၢဟီၣ်ခိၣ်ဂီၤတဘ့ၣ်အံၤန့ၣ်နီၤ အဝဲတၢ်လၢ Greenland န့ၣ်နီၤ တၢ်တဘ့ၣ်အံၤနီၤ အဝဲအိၣ်ဒီးအဝ့ၢ်ခိၣ်ဖဲဖဲအံၤ, အဃိန့ၣ် နမ့ၢ်က့ၤကွၢ်က့ၤဝဲဒၣ်လၢ နီၣ်ဂံၢ်တၢ Trump တဲဝဲဒၣ်လၢ က့ၤကွၢ်က့ၤ Greenland တဘ့ၣ်န့ၣ်န့ၣ်နီၤ နကွၢ်ဝ့ၢ်ခိၣ်န့ၣ် ဒီး New York န့ၣ် အိၣ်ဝဲဒၣ်ထဲ ကံလိမ့ၤ2000ဘျဲၣ်, ဒီးမ့ၢ်က့ၤကွၢ်ကဒီးလၢအဝဲဒၣ် Denmark မ့ၢ်နီၤ Denmark အဝ့ၢ်ခိၣ်န့ၣ်န့ၣ် ကံလိ3000ဘျဲၣ်, အဃိန့ၣ် မတၤတဂၤဘူးဒိၣ်လဲၣ်နီၤ New York ဘူးဒိၣ် အဃိန့ၣ် ကဘၣ်ဘၣ်ဃးဝဲဒၣ်လၢ New York အဝဲန့ၣ် ကဘၣ်ဃးဝဲဒၣ်လၢ America နီၤ ဘၣ်မနုၤဃိလဲၣ် Greenland န့ၣ် အကဲဝဲဒၣ်ကိးတဘ့ၣ်လၢ America ကလဲၤဝဲဒၣ်ဆူ Europe မ့ၢ်နီၤ ဘၣ်လဲၤခီဖျိဝဲဒၣ် အဝဲဒၣ် အဝဲ Greenland အိၣ်လၢတၢ်ဘၢၣ်စၢၤ ဘၣ်ဆၣ်သနာ်က့ Greenland အဝ့ၢ်ခိၣ်အီၤဒ်န့ၣ် အဘူးဒိၣ်ဝဲဒၣ်လၢ New York အဃိန့ၣ် ကဘၣ်မ့ၢ်ဝဲဒၣ်လၢ အဝဲဒၣ် America တၢ်န့ၣ်လီၤ. အဝဲန့ၣ် reason တခါစ့ၢ်ကီး ဒီးပမ့ၢ်က့ၤကွၢ်ဒ်သိးလၢဟီၣ်ခိၣ်ဂီၤဒီး အမ့ၢ်ဒါကယၢၤ အမ့ၢ်ဒါကယၢၤနီၤ ဘၣ်ဆၣ်သနာ်က့ဒီး ဖဲဖဲအံၤပကကွၢ်ဝဲဒၣ်ဖဲအံၤစဲးဖိ မ့ၢ်သုထံၣ်ယၤသ့ၣ်ညါဘၣ် တၢ်တဘ့ၣ်မ့ၢ်အဖျါဆံးဒၣ်လီၤ. ပကလဲၤဝဲဒၣ်တခါဒီးတခါစုာ်စုာ်နီၤ. ဖဲဖဲအံၤလၢပက့ၤကွၢ်ဝဲဒၣ်လၢ Wikipedia အပူၤန့ၣ် အဝဲ Wikipedia အပူၤန့ၣ် မ့ၢ်တဲထီထီမ့ၢ်ကၢ်လီၤ က့ၤကွၢ်ဝဲဒၣ်လၢအကွဲးဝဲဒၣ်လၢ အဖုၣ်ဖုၣ်ဖုၣ်ဖဲမ့ၢ်နီၤ ဖးယံၤဖးယီၤလၢ1800မ့ၢ်ဧါ 1800 2000ဒီးနီၤ တမီၢ်က့ၤမီၢ်ကီးလံ ကွၢ်လၢဖုၣ်ဖဲန့ၣ် 1814န့ၣ်နီၤ အဝဲဒၣ် Denmark န့ၣ်နီၤ အဝဲဒၣ် ပာ်ဃာ်ဝဲဒၣ် Greenland လီၤ. တၢ်လၢ Greenland တဘ့ၣ်န့ၣ် ပှၤကိးန့ၢ်အမံၤဝဲဒၣ်လၢ Greenland အတခီတ Green နီတစဲး ယံၤကဲလဲၣ်လဲၣ်နီၤ နီၢ်ကီၢ်န့ၣ် ဘၣ်ကိးလၢ Iceland ဘၣ်ဆၣ်န့ၣ် Iceland အလီၤဆီဆီတဘ့ၣ်မ့ၢ်နီၤ ယတဲတဲ Iceland မဟါဂၤ ပှၤမဟါဂၤ အဝဲနံၤဘၣ်ယၤ တဲဝဲဒၣ်တၢ်န့ၣ် Greenland မ့ၢ် Iceland လဲၣ် ယဆိကမိၣ်သးလၢလိၣ်နံၤဘၣ်ယၤဘၣ် တဘျီတခီၣ်န့ၣ် ပှၤကညီန့ၣ် အတဲတၢ်ကမၣ်အိၣ်လီၤ Greenland Iceland န့ၣ် နမ့ၢ်သ့ၣ်ညါန့ၣ်ဝံၤလီၤ ဘၣ်မနုၤဃိလဲၣ် တၢ်ကစီၣ်ဟဲလီၤလီၤမ့ၢ်နီၤ ဒီးလၢလီၢ်ခံယက့ၤဘှီဘၣ်ကစီဒီး အတမ့ၢ်ဝဲဒၣ် Iceland ဘၣ် အကဲဝဲဒၣ် Greenland န့ၣ်လီၤ. အဃိန့ၣ်ဒီး ဖဲ1918န့ၣ် ဘၣ်ဃးဝဲဒၣ်ဒီး Denmark လီၤမ့ၢ်ဧါ ဖဲလၢအဝဲ ပကတဲလဲၣ် ဖဲလၢအဝဲဒၣ် after separate from Norway ဖဲလၢအဝဲ လီၤဖးဝဲဒၣ် Denmark လီၤဖးဝဲဒၣ်ဒီး Norway ဖဲ1814နီၤ သနာ်က့ဒီး ဖဲဖဲန့ၣ် Greenland န့ၣ် ဘၣ်တၢ်ပာ်အီၤလၢ ဘၣ်တၢ်ပာ်ဃာ်အီၤလၢအဝဲဒၣ် Denmark န့ၣ်လီၤ. မ့ၢ်တၢ်န့ၣ် ဘၣ်တၢ် control အီၤ ဘၣ်တၢ်ပၢအီၤလၢ Denmark နီၤ အဃိန့ၣ် က့ၤကွၢ်ဒီး1864 ပူၤကွံာ်ဒၣ်နံၣ်တဘျုးဆံဝံၤလီၢ်ခံန့ၣ်နီၤ ခီဖျိသးလၢ Greenland န့ၣ် ဘၣ်ထွဲဘၣ်ဃးဝဲဒၣ်ဒီး ဘၣ်တၢ်မၤစၢၤအီၤ ဘၣ်တၢ် support အီၤ ဘၣ်တၢ် control အီၤလၢ Denmark အဃိဒီး Denmark ကမၤဝဲတၢ်ဖံးတၢ်မၤန့ၣ် မ့ၢ်လၢဖဲန့ၣ်အခါန့ၣ် Greenland တဘ့ၣ်န့ၣ်န့ၣ် ယံၤကဲနီၢ်နီၢ်လီၤနီၤ ယံၤကဲနီၢ်နီၢ်လီၤ. ဒီးအဝဲစးထီၣ်ခူၣ်ဝဲဒၣ်မတၤလီၤ ခူၣ်လၢၢ်ခူၣ်လ့ခူၣ်မါခူၣ်ထး စးထီၣ်မၤဝဲဒၣ်တၢ်ဖံးတၢ်မၤလၢ Greenland အပူၤန့ၣ် ဒီးဖဲ1921နီၤ နုာ်ဃီၤဒီးလၢ1900ဘျဲၣ်လံခီပၤလံ ဖဲဖဲန့ၣ် Denmark န့ၣ် အဝဲ declare ဝဲဒၣ်လၢ အဝဲဒၣ် Greenland န့ၣ် အဝဲသ့ၣ်ပၢဘၣ်ဝဲဒၣ်ဒီတဘ့ၣ်ဒီး မ့ၢ်ဝဲဒၣ်အတၢ်လီၤ. မ့ၢ်တဲန့ၣ် မ့ၢ်ဝဲဒၣ်အတၢ်လီၤနီၤ. မ့ၢ်ဝဲဒၣ်ဖဲဖဲန့ၣ် ဆၢကတီၢ်န့ၣ် Greenland န့ၣ် အတအိၣ်ဒံးဝဲဒၣ်လၢနီၢ်ကစၢ်ပၢလီၤသးဒံးဘၣ်မ့ၢ်နီၤ. ဖဲဖဲန့ၣ် ဘၣ်ဃးဝဲဒၣ်ဒီးအဝဲ Denmark န့ၣ် ခဲလၢာ်ခဲဆ့ဒီတဘ့ၣ်န့ၣ်လီၤ. ဒီးမၤလဲၤမၤက့ၤလၢ1940ကဒီး ဘၣ်တၢ်လဲၤ occupy ကဒီးလၢ Nazi Germany ကဒီးန့ၣ်လီၤ. ဖဲဖဲန့ၣ် Nazi Germany လဲၤဝဲနုာ်လီၤတပျၢ် ဖဲန့ၣ် ဒုးလီၤအသးတပျၢ်ဝံၤလီၢ်ခံ ဒီးလၢလီၢ်ခံ1941န့ၣ် ဒ်ဝဲဒၣ် Denmark ဒီး အဝဲ Denmark ဒီး United States န့ၣ် အဝဲအၢၣ်လီၤအသး sign ဝဲဒၣ် agreement နီၤ ဖဲဖဲက့ၤဘၣ်ဃးဝဲဒၣ်လၢအမဲရကၤလံနီၤ. အဝဲ Greenland န့ၣ် စးထီၣ်ဘၣ်ဃးဝဲဒၣ်အမဲရကၤဖဲနံၣ်အဝဲအံၤလီၤနီၤ 1941နီၤ အဝဲ1941 အဝဲ ဖဲဖဲန့ၣ် အဝဲအမဲရကၤနီၤ United States ဒီး Denmark န့ၣ် အၢၣ်လီၤအီလီၤဝဲဒၣ်တၢ်အၢၣ်လီၤအီလီၤဒီး အဝဲဒၣ်ဟ့ၣ်ဝဲဒၣ်အမဲရကၤန့ၣ်လၢ ပၢဘၣ်ဝဲဒၣ် Greenland တဘ့ၣ်အံၤဖဲ1941န့ၣ်လီၤ. ဖဲဖဲန့ၣ် ဘၣ်ဝဲဒၣ်လၢ ပကတဲဝဲဒၣ်လၢ ဟီၣ်ခိၣ်တၢ်ဒုးခံဘျီဘျီအဖၢမုၢ်နီၤ ဝဲဒၣ်ခံဘျီအဖၢမုၢ်အဃိသတးန့ၣ်ဒီး ဖဲဖဲန့ၣ် agreement နီၤ အၢၣ်လီၤသးလၢဖဲန့ၣ်လဲၣ် အဝဲဒၣ် Greenland န့ၣ် ဘၣ်တၢ်ပၢအီၤ ဘၣ်တၢ် control အီၤလၢ အမဲရကၤန့ၣ်လီၤ. မၤလဲၤမၤက့ၤပူၤကွံာ်လီၢ်ခံလွံၢ်နံၣ် 1945နံၣ်ကဒီးန့ၣ် Greenland န့ၣ် ဘၣ်တၢ်ဟ့ၣ်ကဒါက့ၤအီၤလၢ Denmark ဖဲလၢဟီၣ်ခိၣ်တၢ်ဒုးခံဘျီဘျီဝံၤလီၢ်ခံ ဘၣ်တၢ်ဟ့ၣ်ခိၣ်ခံကဒါက့ၤလၢ Denmark စံးတၢ်န့ၣ် အမဲရကၤဟ့ၣ်လီၤက့ၤဝဲဒၣ် Greenland တဘ့ၣ်အံၤဆူ Denmark အစုပူၤန့ၣ်လီၤ. ဖဲဖဲန့ၣ်အဆၢကတီၢ်န့ၣ် ဘၣ်ဝဲလၢဟီၣ်ခိၣ်တၢ်ဒုးခံဘျီဘျီဝံၤလံဒီး အဝဲဝံၤအလီၢ်ခံနီၤ ဝံၤအလီၢ်ခံန့ၣ် အဝဲ အမဲရကၤန့ၣ် ပကတဲလဲၣ် ဟ့ၣ်လီၤခိၣ်ခံဝဲဒၣ် Denmark န့ၣ် တမ့ၢ်ဟ့ၣ် free free ဘၣ် offer ဝဲဒၣ် dollar အကကွဲၢ်တကထိ sorry အဝဲဒၣ်အမဲရကၤ dollar အကွဲၢ်တကယၤမ့ၢ်နီၤ ဖဲဖဲန့ၣ်ခါန့ၣ် ဘၣ်ဆၣ်သနာ်က့လၢလီၢ်ခံဖဲလၢအမဲရကၤဆီလီၤဝဲဒၣ်အသုး base အတၢ်လီၢ်တၢ်ကျဲဖဲ Greenland န့ၣ် လၢလီၢ်ခံန့ၣ် အဝဲဒၣ် ခီပညီ ဆီလီၤဃာ်ဒီးတၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒီး တ့ထီၣ်ဘိထီၣ်ဝဲဒၣ်ဒီး ပကတဲတမံၤလၢ တၢ်သူၣ်ထီၣ်တၢ်လီၢ်တၢ်ကျဲလၢ base သ့ၣ်အိၣ်ပာ်သ့ၣ်တဖၣ်န့ၣ် ဟ့ၣ်လီၤက့ၤဝဲဒၣ်ဆူ အဝဲဒၣ်ဖဲန့ၣ် Denmark မ့ၢ် Greenland လဲၣ် ယသးပ့ၤနီၣ်ကဲး ဘၣ်မ့ၢ် Denmark ဖဲန့ၣ် Denmark ခါန့ၣ် ထဲ $1 န့ၣ်လီၤ. အန့ၣ်ပတဲဝဲဒၣ်လၢအမဲရကၤအသုး base မ့ၢ်နီၤ ပတတဲဝဲဒၣ်လၢ Greenland ဒီတဘ့ၣ်ဘၣ်. ဘၣ်ဆၣ်န့ၣ် ဖဲလၢအမဲရကၤဟ့ၣ်က့ၤဝဲဒၣ် Greenland တဘ့ၣ်ဆူ Denmark န့ၣ် offer ဝဲဒၣ်လၢ Greenland န့ၣ် ဘၣ်ဟ့ၣ်အီၤဝဲဒၣ်အကကွဲၢ်တက US dollar အကကွဲၢ်တကယၤမ့ၢ်နီၤ ဖဲဖဲန့ၣ် အဃိဒီးဖဲန့ၣ်က့ၤကဒါဝဲဒၣ်လၢ Denmark အစုပူၤလံ ဒီး Denmark စးထီၣ် control စးထီၣ်ပၢဝဲ တုၤမုၢ်မဆါတနံၤညါအံၤမ့ၢ်နီၤ ဘၣ်ဆၣ်သနာ်က့ဒီးလၢလီၢ်ခံနီၤ ပူၤကွံာ်ပှဲၤနံၣ်လီၤ ဃိးနံၣ်နီၤ ဃိးနံၣ် 1953 န့ၣ် Greenland န့ၣ် က့ၤကဲထီၣ်ဝဲဒၣ် အဝဲဒၣ် ကဲထီၣ်ဝဲဒၣ် Denmark အ part of Denmark န့ၣ်မ့ၢ်နီၤ လၢလၢပှဲၤပှဲၤ ဘၣ်တၢ် control အီၤလၢ အဝဲဒၣ် Denmark န့ၣ် လၢလၢပှဲၤပှဲၤ ဒီးမၤလၢမၤက့ၤဒီး 1974 န့ၣ် Greenland န့ၣ် အဲၣ်ဒိးအိၣ်ဝဲဒၣ်လၢအကစၢ်ကျိၤကစၢ်ကျါ home rule ဒၣ်ဝဲက့ၤနီၤ အဃိန့ၣ် introduce လီၤအသးလံနီၤ Greenland vote စးထီၣ် vote ဝဲဒၣ်လံ ဒီးလၢလီၢ်ခံန့ၣ်နီၤ 1981 န့ၣ်နီၤ အဝဲသ့ၣ်စးထီၣ်ဟူးဂဲၤဝဲဒၣ်ဒ်သိးလၢ ကစၢ်ကအိၣ်ဝဲဒၣ်ဒီးကစၢ်ကိး နီၢ်ကီၢ်ဒ်တမ့ၢ်ကီၢ်ဘၣ် ကဲဝဲဒၣ်ကိး ဘၣ်ဆၣ်န့ၣ် ကိးလၢအဒိၣ်ကတၢၢ်လၢဟီၣ်ခိၣ်ချၢလီၤ Greenland န့ၣ်မ့ၢ်နီၤ အဖးလဲၢ်ကံ အကိးဝဲဒၣ်လၢကိး ဘၣ်ဆၣ်သနာ်က့ အလဲၢ်ဒိၣ်မး ဘၣ်ဆၣ်သနာ်က့ အကိးဝဲဒၣ်လၢကိးလီၤ ဒီး စးထီၣ်ဟူးဂဲၤဝဲဒၣ်န့ၣ် ဖဲလၢ 1979 ဒီးမၤလၢမၤက့ၤလၢ 1981 ပှဲၤနံၣ်လီၤ နွံဆံခွံ ဃိးဆံ ခံနံၣ်နီၤ ခံနံၣ်ဝံၤအလီၢ်ခံဖဲ 1981 န့ၣ် Greenland န့ၣ် full internal self government အဝဲအိၣ်ဝဲဒၣ်ဒီးအနီၢ်ကစၢ် ပၢလီၤအသးကစၢ် government အကစၢ်ကီၢ်ခိၣ်ဒၣ်ဝဲ ဘၣ်ဆၣ်သနာ်က့ဒီးတၢ်မၤစၢၤန့ၣ် ဟဲဒံးဝဲဒၣ်လၢ government လၢအမ့ၢ်ဝဲဒၣ် Denmark ဒီးဘၣ်တၢ် support ဘၣ်တၢ်ကွဲးဒီးစ့သ့ၣ်တဖၣ်န့ၣ် ဟဲဝဲဒၣ်လၢတၢ်မၤစၢၤလၢ Denmark န့ၣ်လီၤ. စံးတၢ်န့ၣ်ဒီး ကစၢ်ပၢလီၤသးအိၣ်ဒီးကစၢ်ကီၢ်ခိၣ် ဘၣ်ဆၣ်သနာ်က့န့ၣ် sponsor ကျိၣ်စ့သ့ၣ်တဖၣ်လၢအလိၣ်န့ၣ် ဘၣ်တၢ်ကွၢ်ထွဲအီၤလၢ ပဒိၣ်လၢအမ့ၢ်ဝဲဒၣ် Denmark တကီၢ်န့ၣ်လီၤ. ဘၣ်မနုၤဃိလဲၣ် တဟဲဝဲဒၣ်လၢအမဲရကၤဘၣ် တဟဲလၢပှၤနီတဖုပှၤနီတဂၤဘၣ် ဟဲဝဲဒၣ်လိၤလိၤဆူ Denmark န့ၣ်လီၤ. ဘၣ်မနုၤဃိလဲၣ် က့ၤကွၢ်တဆီဆီလၢအပူၤကွံာ်န့ၣ် အဝဲဒၣ်ဘၣ်ဃးဝဲဒၣ်ဒီး Denmark လဲၤလၢလီၤ အမဲရကၤန့ၣ်တဘျီလီၤ. ဘၣ်ဆၣ်လၢလီၢ်ခံန့ၣ် အမဲရကၤန့ၣ် က့ၤ return ဝဲဒၣ် Denmark ဒီးကဲထီၣ်ဝဲဒၣ် Denmark ဒီးဘၣ်တၢ်ကွၢ်ထွဲအီၤလၢ Denmark တုၤမုၢ်မဆါတနံၤညါအံၤ ဘၣ်ဆၣ်သနာ်က့ အကစၢ်ဒ်န့ၣ် အိၣ်ဝဲဒၣ်ဒီးအတၢ်ပၢလီၤအသးဒၣ်ဝဲ အပဒိၣ်ဒၣ်ဝဲ အကီၢ်ခိၣ်ဒၣ်ဝဲ ကန့ၣ်မ့ၢ်နီၤ. ဒီးဖဲဖဲန့ၣ် ဆိကမိၣ်သးလၢပက နၢ်ပၢၢ်အီၤတစဲးတမှဲးဖဲလံမ့ၢ်နီၤ နၢ်ပၢၢ်ပှဲၤပှဲၤဘၣ်လီၤ တလိၣ်ဘၣ်နၢ်ပၢၢ်အါဘၣ် နမ့ၢ်နၢ်ပၢၢ်အါတၢ်စံၣ်စိၤန့ၣ် အရှုံးရၣ် အဃိသတးန့ၣ်ဒီး အဝဲအံၤလၢပှၤတနီၤနီၤတဲဝဲဒၣ်အမဲရကၤတၢ်ဟံးက့ၤ အဃိန့ၣ် နမ့ၢ်က့ၤကွၢ်က့ၤဝဲဒၣ်ဖဲဖဲအံၤလၢ အဝဲဒၣ်တၢ်ကွဲးအသးဖဲဖဲအံၤလၢ Wikipedia အပူၤန့ၣ် တမ့ၢ်အမဲရကၤတၢ်ဘၣ် အတကဲဝဲဒၣ် USA နီတဘျီဘၣ် အိၣ်ဒၣ်လၢ USA လဲၤ colony ဘၣ် မတၤမတၤလဲၤဘၣ် ဘၣ်ဆၣ်န့ၣ် မ့ၢ်က့ၤကွၢ်တၢ်ခဲလၢာ်ခဲဆ့န့ၣ် တခီမ့ၢ်လၢခီမ့ၢ်န့ၣ် အဘၣ်ထွဲဘၣ်ဃးဝဲဒၣ်ဒီး Denmark န့ၣ်လီၤ. အဝဲန့ၣ်လၢ Wikipedia ကွဲးဖျါဝဲဒၣ်မ့ၢ်နီၤ. အဃိန့ၣ် ပမ့ၢ်တဲ show me the proof, proof တအိၣ်ဘၣ်ယအိၣ်နီၤ ဘၣ်သးလဲၤကွၢ်လဲၤကွၢ်လၢဝဲန့ၣ်လၢ Google ပူၤန့ၣ်ဒိလီၤ အဝဲဒၣ် Wikipedia န့ၣ် တၢ်ဂ့ၢ်တၢ်ကျိၤအိၣ်ခဲလၢာ်လီၤ သုကထံၣ်ဝဲဒၣ်ဖဲန့ၣ်လီၤမ့ၢ်နီၤ. ဒီးဖဲဖဲအံၤ ပကလဲၤဝဲဒၣ်ဆူ ဒုးနဲၣ်ဝဲဒၣ်ဆူတၢ်ဂီၤမူ ဒီးပကစးထီၣ်တဲန့ၢ်လိာ်သး Greenland န့ၣ်လီၤ. အဝဲအံၤဟီဒုး ပတဲလၢ Greenland လၢမတၤလဲၣ်, ယကက့ၤမၤဒၣ်အံၤစ့ပၢ်, တၢ်ဂ့ၢ်တၢ်ကျိၤကဲကဲဖီခိၣ်န့ၣ် တၢ်လၢပဘၣ်သ့ၣ်ညါခဲခဲန့ၣ် ယကတဲအီၤလၢအချ့နီၤ အဝဲ ယမ့ၢ်တဲတၢ်န့ၣ်ထီမး ယတဲတၢ်ဒီး 13 မံးနံးလံ တလဲၤတုၤနီတပူၤဒံး အဝဲ ခီဖျိသးလၢ Trump တဲဝဲဒၣ်ဒ်အံၤဒ်နုၤဖီခိၣ်ဒီး ပနၢ်ဟူဘၣ်တ့ၢ်လံအသိးန့ၣ်ဒီး နံၤညါအံၤဒီး ပနၢ်ဟူဘၣ်စ့ၢ်ကီးလၢတၢ်ကစီၣ်လၢ Europe တခီပၤန့ၣ် Europe နာ်က့န့ၣ် နမ့ၢ်ကွၢ်ဒီး အဝဲတမ့ၢ်ဖိဒံဖိသၣ်ယဲဘၣ်နီၤ အဃိန့ၣ် လၢတၢ်မၤပျံၤမၤဖုးအီၤဒ်အဖီခိၣ်န့ၣ် France ပှၤလၢအဟူးထီၣ်ဆိခဲန့ၣ် France နီၤ France တဲဝဲဒၣ်လၢ အဝဲ defense minister ကတိၤလီၤဝဲဒၣ်အမ့ၢ်အမံၤဒီးကဲလဲၣ်ပှၤတဂၤန့ၣ် အမံၤလၢ မတၤလဲၣ် Che Obare နီၤ တဲဝဲဒၣ်လၢဒ်လဲၣ်ဂ့ၤဒ်လဲၣ်ဂ့ၤနီၤ တဲဝဲဒၣ်ဒ်အံၤနီၤ ကီၢ်တဘ့ၣ်ဒီးတဘ့ၣ် တၢ်မၤလဲၢ်ထီၣ်သးန့ၣ် အဝဲ လၢကသူဝဲဒၣ်တၢ်စုဆူၣ်ခီၣ်တကးန့ၣ် အတဘၣ်ဝဲဒၣ်တၢ်သိၣ်တၢ်သီဘၣ်. Euro အိၣ်ဒီးအခိး အတၢ်သိၣ်တၢ်သီ အမဲရကၤ ကီၢ်ကိးဘ့ၣ်ဒဲးန့ၣ် အိၣ်ဒီးတၢ်သိၣ်တၢ်သီလီၤ. မတဂၤမးလၢ ပှၤကဟဲဟံးန့ၢ်နဟီၣ်ခိၣ်ကပံာ် ပှၤကမၤလဲၢ်ထီၣ်ပှၤသးဒီး ပှၤကဟဲမၤန့ၢ်ဆူၣ်နၤန့ၣ် အတဘၣ်ဘၣ်မ့ၢ်နီၤ. တၢ်ကဲအံၤန့ၣ် ပထံၣ်ဘၣ်ဝဲဒၣ်လၢဒုၣ်ဒါထံကီၢ် ပက့ၤကွၢ်ဘူးကတၢၢ်ဒ်သိးလၢ Russia ဒီး Ukraine နက့ၤကွၢ်လိၤလိၤန့ၣ် Russia လဲၤဒုးဝဲဒၣ် Ukraine န့ၣ် အဝဲန့ၣ်လံတက့ၢ်လီၤ. အန့ၣ်ပတဲတ့ၢ်မးလၢဒုၣ်ဒါမ့ၢ်နီၤ အခဲမ့ၢ်က့ၤကွၢ်ဒီး Euro ဒီးအဝဲဒၣ် ဘၣ်မနုၤ Greenland အိၣ်ဝဲဒၣ်လၢ Euro တခီပၤန့ၣ်ဧါ. အဃိဒီးပမ့ၢ်က့ၤကွၢ်ဟီဒုဒီး အဝဲ Greenland ဒီးတမ့ၢ်အထီဒုၣ်ဒါလိာ်သးဒီး အမဲရကၤအိၣ်ဒီး အမဲရကၤကလဲၤမၤကဲန့ၣ်ဒုး အတဘၣ်အံၤဘၣ် မ့ၢ်က့ၤကွၢ်တကပၤမ့ၢ်နီၤ. နက့ၤကွၢ်လၢတၢ်စံၣ်စိၤပူၤလၢညါဒုဒီး နကပၢဘၣ်အီၤ ဘၣ်ဆၣ်သနာ်က့ဒီး နအၢၣ်လီၤသးဝံၤလံဒီး အဝဲဒၣ် နအၢၣ်လီၤနစဲမံၤစဲသၣ်ဝံၤကၠီလၢနဟ့ၣ်က့ၤပှၤညီလံဒီး နကက့ၤဟံးက့ၤအဂီၢ်ဒီး ဘၣ် negotiation သနီၤ. ဘၣ်ဆၣ်သနာ်က့ Greenland ကမျၢၢ်ဖိထံဖိကီၢ်ဖိ Greenland ဟီဒီးတမ့ၢ်အလဲၣ်နီၤ. အဝဲဒၣ်အတလးမ့ၢ်န့ၣ် အိၣ်ဝဲဒၣ်ထဲခံကကွဲၢ်ဘျဲၣ်လီၤ ဒီးပှၤနီၣ်ဂံၢ်အိၣ်ဝဲဒၣ်ထဲယဲၢ်ကလးဘျဲၣ်လီၤ. အမ့ၢ်လဲၣ်နာ်က့လဲၣ် ဘၣ်မနုၤတၢ်ယံၤကဲလဲၣ်လဲၣ်လီၤန့ၣ်ဧါ လၢကျဲဒ်အဖီခိၣ်န့ၣ်နီၤ အဝဲဒၣ် France အဝဲ တခီပၤမ့ၢ်ဂ့ၤ Germany တခီပၤမ့ၢ်ဂ့ၤနီၤ လၢ Europe တခီပၤန့ၣ် စးထီၣ်ဟူးထီၣ်ဝဲဒၣ်လံနီၤ. တဲဝဲဒၣ် Greenland ဒ်တၢ်တကြၢးဘၣ်မၤပျံၤမၤဖုးအီၤလၢတၢ်ဒ်အံၤဘၣ်. ဒီးတဲဝဲဒၣ်စ့ၢ်ကီးလၢဖဲန့ၣ်နီၤ ပတဲဝဲလၢ France Defense Minister အဝဲဒၣ်ကိးဝဲဒၣ်လၢ Thierry O'Brien တဲဝဲဒၣ်လၢ အဝဲဒၣ် ပဝဲဒၣ် EU သ့ၣ်တဖၣ်န့ၣ် ပတပျဲဝဲဒၣ်လၢ Greenland န့ၣ် တၢ်ကဘၣ်ဟဲမၤပျံၤမၤဖုးအီၤမ့ၢ်ဂ့ၤ, တၢ်ကဘၣ်ဟဲဆ့ဆီၤမ့ၢ်ဂ့ၤ, တၢ်ကဘၣ်ဟဲသူဝဲဒၣ် တၢ်ကပျဲလီၤဝဲဒၣ်သုးဒီးကမၤဝဲဒၣ် ဒုးဒၣ်လၢဘၣ်ဒုးလီၤသခးန့ၣ် တဟ့ၣ်ဝဲတၢ်ပျဲဘၣ်မ့ၢ်နီၤ, တဟ့ၣ်တၢ်ပျဲဘၣ်စံးတၢ်န့ၣ် အိၣ်ဒီးအခီပညီ, ဒီးတဲစ့ၢ်ကီးဝဲဒၣ်လၢ သးတနာ်စ့ၢ်ကီးဝဲဒၣ်လၢအမဲရကၤန့ၣ် ကမၤဝဲဒၣ်အပတီၢ်တုၤဒၣ်လဲာ်လၢ ကဟဲ လီၢ်ကီၢ်ညါ Greenland တဘ့ၣ်န့ၣ်ဒီး တုၤဒၣ်လဲာ်လၢကဘၣ်သူတၢ်ဆၢဆူၣ်ကီၢ်ဒီးကဘၣ်ဒုးဒုးသးနာ်လၢတမၤစ့ၢ်ကီးဝဲဘၣ်န့ၣ်လီၤ. မ့ၢ်မၤဘၣ်ဖုးဟီမး, မ့ၢ်မၤဘၣ်ဖုးဟီဒ်န့ၣ် ခဲကနံၣ်န့ၣ် Euro နာ်က့ အိၣ်ဖှိၣ်တဲတကိးတပှၢ်ဘၣ်ဃးလၢ ဘၣ်မနုၤဃိလဲၣ် Greenland န့ၣ် အိၣ်ဝဲဒၣ်လၢ Euro တပၤဒီး အဝဲအဃိသတးန့ၣ် Denmark ဟီဒီးကဲဝဲဒၣ် EU member ဒီး Greenland ဒီးဘၣ်ထွဲဒီး Denmark မ့ၢ်ဧါ. အဃိသတးန့ၣ်ဒီး တဲဝဲဒၣ်ကဲကဲလဲၣ်နီၤ မ့ၢ်မၤဘၣ်ဖုးသပှၢ်ကတၢၢ်န့ၣ် Euro နာ်က့တပျဲဝဲဒၣ်အမဲရကၤကျဲဘၣ်. တပထံၣ်ဘၣ်ဝဲဒၣ်လၢ communist ဒီး democracy ဒုးလိာ်သးဒီးပထံၣ်ဘၣ်လံ, democracy ဒီး democracy ကဒုးလိာ်သးဒီး မ့ၢ်ဘၣ်သ့ၣ်သ့ၣ် ပကထံၣ်ဘၣ်ဒီးပတသ့ၣ်ညါစ့ၢ်ကီးဘၣ်နီၤ. အဃိန့ၣ် တၢ်ဂ့ၢ်တခါအံၤန့ၣ် ပဘၣ် stick with the news မ့ၢ်နီၤ, ပဘၣ်အိၣ်ခိးကွၢ်ဝဲဒၣ် ဖဲလၢ Trump ထီၣ်ဝဲဒၣ်ကမၤတၢ်မနုၤကမၤတၢ်ဒီဒူၣ်တၢ်ဒီထၢဖဲအဖီခိၣ်န့ၣ်မ့ၢ်နီၤ. အဝဲန့ၣ်တခါန့ၣ် ဟီဒုဒီး အဝဲ ယတၢ်ဂီၤမူတခါဒံးတဘၣ်မ့ၢ်နီၤ, တဘၣ်ဘၣ်ဆိနီၤ, သုကွၢ်ကွၢ်က့ၤဝဲလၢယပာ်လီၤဒံးယဲန့ၣ် အဘၣ်လီၤမ့ၢ်နီၤ. ယကွၢ်လီၤဘၣ်ခဲခဲန့ၣ် တၢ်ဂီၤမူအဒံးတလိၤဃီ ပှၤကညီဟဲတဲဒီးယၤဒီး ပှၤကညီဒူၣ်နတဲဒၣ် အဝဲကနၣ် အဝဲဟးကွၢ်ဝဲလၢနတၢ်ဂံၢ်စၢ်အိၣ်ဖဲလဲၣ် နတၢ်ကမၣ်အိၣ်ဖဲလဲၣ် ထံၣ်ဝဲဂ့ၤမး, နတၢ်ဘၣ်အိၣ်ဖဲလဲၣ်တထံၣ်ဘၣ်နီၤ. ဒီးဖဲဖဲန့ၣ်ဒီးအဝဲ တဲဒၣ်လဲၤတုၤလံဘျီ ဒီးဖဲဖဲန့ၣ်ဒီးအဝဲအဃိန့ၣ်န့ၣ် အဝဲဒၣ် EU တဲဝဲဒၣ်လၢ ဘၣ်ပမၤသ့ကဲလဲၣ် ပကဒီသဒၢဝဲဒၣ် EU ကဲလဲၣ်, EU နာ်က့န့ၣ် တမ့ၢ်ကီၢ်ဖုသၣ်ဘၣ် ဒီးတမ့ၢ်ကီၢ်လၢဂံၢ်စၢ်စ့ၢ်ကီးဘၣ်နီၤ. EU ခဲခဲန့ၣ် strong ဘၣ်ဒီးအဝဲ ဝဲဒၣ် strong ဒိၣ်န့ၢ်လၢညါဒံး က strong ဒိၣ်န့ၢ်ဝဲဒၣ်အံၤဒံး, ဒီးမ့ၢ်မၤဘၣ်ဖုးသပှၢ်ကတၢၢ်န့ၣ် တဲဝဲဒၣ်ခီဖျိသးလၢ Denmark န့ၣ် ကဲဝဲဒၣ် EU member ဒီး EU ကီၢ်သ့ၣ်တဖၣ်န့ၣ် တဘ့ၣ်ဒီးတဘ့ၣ်န့ၣ် အိၣ်ဝဲဒၣ်ဒီးအတၢ်အၢၣ်လီၤအီလီၤအ guideline တၢ်သိၣ်တၢ်သီသ့ၣ်တဖၣ်လၢကီၢ်တဘ့ၣ်တဘ့ၣ်ကဘၣ်မၤတၢ်မနုၤမနုၤဘၣ်မ့ၢ်နီၤ. ဒီးဖဲဖဲန့ၣ် တဲဝဲဒၣ်လၢဘၣ်ဃးလၢ EU အ code နီၤ, EU အ code ကိးဝဲဒၣ်လၢ code နီၣ်ဂံၢ် 42.7, ပတဲတ့ၢ်မးလၢတၢ်သိၣ်တၢ်သီ unit code န့ၣ် 42.7 န့ၣ် တဲဝဲဒၣ် EU ကီၢ်တဘ့ၣ်ဘ့ၣ်ဖဲလၢတၢ်မ့ၢ်ဘၣ်မၤအီၤ ဒ်သိးပတဲဒိၣ်မး တၢ်ဘၣ်မၤအီၤဒ်လဲၣ်တမံၤလၢ်လၢ်ဂ့ၤမး အဆိတၢ်ကမၤလၢကျဲတဘိဘိ လၢတၢ်မၤဆူၣ်မၤစီၤအီၤ လၢတၢ်ဒုးတၢ်ယၤလၢမနုၤမတၤန့ၣ်နီၤ EU member ထံကီၢ်လၢအဂၤသ့ၣ်တဖၣ်န့ၣ် ဟူးထီၣ်ဒီသဒၢဝဲဒၣ်သ့ ဖဲလၢအဒီသဒၢဝဲဒၣ်သ့သမျးန့ၣ်လီၤ. ဒီသဒၢမၤစၢၤလိာ်သးသ့ အဲၣ်ဒိးတဲမၤစၢၤလိာ်သးသ့ ပှၤမ့ၢ်ဟဲဒုးအဝဲသ့ၣ်န့ၣ် မ့ၢ်အဲၣ်ဒိး ကီၢ်လၢအဂၤတရၢန့ၣ် ကွၢ်ဒိးတသ့ဘၣ် ကဘၣ်ဟူးထီၣ်မ့ၢ်နီၤ. အဝဲန့ၣ်လၢတၢ်ဂ့ၢ်ကဲန့ၣ်အဃိန့ၣ် အဝဲသ့ၣ်မၤဝဲဒၣ် ဘၣ်မနုၤဃိလၢအဝဲသ့ၣ်ကိးလိာ်သးလၢ EU member ပာ်ဖှိၣ်သး ဘၣ်မနုၤဃိလၢအဝဲသ့ၣ်ထံကီၢ်သ့ၣ်တဖၣ်ကိးလိာ်သးလၢ NATO member ပာ်ဖှိၣ်လိာ်သး စံးတၢ်န့ၣ်ဒီး ဖဲလၢပှၤတဂၤ နမ့ၢ်ကဲဝဲဒၣ် member လံ နအိၣ်ဝဲဒၣ်ဒီးနကရူၢ်ကရၢ ဖဲလၢနပှၤတဂၤ ပှၤမ့ၢ်ဟဲမၤဒီးအဝဲတရၢနာ်က့န့ၣ် မၤစၢၤဝဲဒၣ်ကသ့ မ့ၢ်ခးမ့ၢ်ဘၣ်ခးစၢၤဒီးကသ့န့ၣ် under the rule, under the guideline နီၤ အ code ဝဲဒၣ် 72.7 န့ၣ်လီၤ. လၢကဒီသဒၢသကိးသးန့ၣ်လီၤ. အဃိန့ၣ်န့ၣ် တဘၣ်တၢ်နီတမံၤဘၣ်နီၤ. သနာ်က့ဒီးခဲခဲဒီးဖျါသးလၢအဝဲဒၣ် Greenland ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ကမျၢၢ်ဖိသ့ၣ်တဖၣ်န့ၣ်နီၤ ဘၣ်ကိၢ်ဘၣ်ဂီၤက့ၤလၢနၢ်ဟူဝဲဒၣ်တၢ်ကစီၣ်ကဲကဲအံၤန့ၣ် မနုၤအမတၤနီၤ အဝဲဒၣ်ဘၣ်ဆၣ်သနာ်က့ဒီး ဖဲလၢပှၤလဲၤသမံသမိးဝဲဒၣ် Greenland ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် တဲဝဲဒၣ်လၢ ပဝဲဒၣ် Greenland ဒုဒီး ပအဲၣ်ဒိးအိၣ်ဝဲဒၣ်ဒီးပနီၢ်ကစၢ်တၢ်ဆၢတဲာ်လီၤသး မ့ၢ်ပကကဲဝဲဒၣ် Greenland ဖိလီၤ မ့ၢ်ပကကဲညီအမဲရကၤန့ၣ် ဒ်လဲၣ်ဒ်လဲၣ်အမျးကယၤန့ၣ် အဝဲဒၣ်လၢ Greenland ဒု အဲၣ်ဒိးကဲဝဲဒၣ် အနီၢ်ကစၢ် Greenland လီၤ. ဖျါသးကဲကဲန့ၣ် သနာ်က့ဒီးမ့ၢ်အမဲရကၤကမၤကဲကဲလဲၣ် ပတသ့ၣ်ညါဘၣ်နီၤ န့ၣ်တခါ ဒီးဘၣ်မနုၤအဃိလၢအဝဲ ဖဲဖဲအံၤဟီဒုဒီး ပထံၣ်ဘၣ်ဝဲဒၣ်လၢ EU န့ၣ် စးထီၣ်ဂဲၤဆၢထၢၣ်ဝဲဒၣ် strong လံ, စးထီၣ်တဲဆၢခိၣ်ခံဝဲဒၣ် Trump လံ, တမ့ၢ်လၢ နကဲထီၣ်ကီၢ်ခိၣ်ဒီးနအိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤဒီး နကမၤတၢ်ဖဲနသးခဲလၢာ်ဒု နမၤတသ့စ့ၢ်ကီးဘၣ်. ထံကီၢ်တဘ့ၣ်တဘ့ၣ်အကီၢ်ဆၢ အိၣ်ဝဲဒၣ်ဒီးတၢ်သိၣ်တၢ်သီ, ဒီးမနုၤအမတၤဒီး လၢန့ၣ်တရူးန့ၣ် အိၣ်ဒီးတၢ်သိၣ်တၢ်သီ နၤစ့ၢ်ကီးနအိၣ်ဒီးတၢ်သိၣ်တၢ်သီ, ဒီးအဝဲအဃိသတးဒီး မ့ၢ်မၤဒီး ခဲကဲဒီးပထံၣ်ဘၣ်ဝဲဒၣ်ထဲတၢ်ဒုးတၢ်ယၤန့ၣ် အိၣ်အါလံ, ဒီးပတဆၢမုၢ်လၢ်စ့ၢ်ကီးဝဲဒၣ်လၢအပတီၢ်ထဲန့ၣ်ညါန့ၣ်ကတုၤဘၣ်, ဒီး EU နာ်က့ နာ်စ့ၢ်ကီးဝဲဒၣ်လၢအပတီၢ်ထဲန့ၣ်ညါန့ၣ် Donald Trump တမၤစ့ၢ်ကီးဘၣ်. ဘၣ်ဆၣ်သနာ်က့ဒီး ခဲကဲဒီး Donald Trump ဒုလီၢ်ကီဝဲတပှၢ်လီၤ. ဒီးလီၢ်ကီဝဲဒၣ်ဒီး အိၣ်ဝဲဒၣ်ဒီးအ reason နီၤ ပတဲဝဲဒၣ်လၢ economic security တၢ်ဘံၣ်တၢ်ဘၢလၢဆူမဲာ်ညါဆူမဲာ်ညါ, Trump တဲဝဲဒၣ်တၢ်အံၤတမ့ၢ်လၢအမဲရကၤအဂီၢ်တခါဘၣ်, လၢဟီၣ်ခိၣ်ချၢဒီတဖျၢၣ်အဂီၢ်လီၤ. မ့ၢ်လၢအမဲရကၤဒိၣ်စိဒီး အမဲရကၤန့ၣ် တအဲၣ်ဒိးလီၤဝဲဒၣ်လၢ number 2 ဘၣ်, အကဘၣ်ဒိၣ်စိဝဲဒၣ်လီၤစိၤလီၤထီဒီး Russia မၤလဲၢ်ထီၣ်သး တရူးမၤလဲၢ်ထီၣ်သးဒီး ဖဲဖဲအံၤပကတဲန့ၣ်လီၤသး တၢ်လၢအဝဲဒၣ် Arctic ပီၣ်လဲၣ်န့ၣ် အစဲဘူးဝဲဒၣ်ဒီး Russia, ဒီးခဲခဲအံၤန့ၣ် ကဘီသ့ၣ်တဖၣ်န့ၣ် ထီၣ်ထီၣ်လီၤလီၤ လ့ထီၣ်လ့လိၤဖဲဖဲန့ၣ်န့ၣ် ဒီဒူၣ်မးတမ့ၢ်ထဲ Russia ဘၣ် ပာ်ပၠးဒီးတရူးအကဘီသ့ၣ်တဖၣ်န့ၣ် ဝံစိာ်တီဆှၢကဘီတရၢန့ၣ်သုနီၤ ဒီဒူၣ်ဒီထၢ အဃိန့ၣ်န့ၣ် Trump တဲဝဲဒၣ် နတလိၣ်ကွၢ်လၢမၤပလူဘၣ် နကွၢ်လီၤယဲန့ၣ် နထံၣ်လံနီၤ ကတံၤပာ် တရူးကဘီ Russia ကဘီထံသ့ၣ်တဖၣ်န့ၣ်မ့ၢ်နီၤ ဒီးတရူးဟီဒုးတဟဲကျဲကဲလဲၣ် တရူးန့ၣ် အဝဲက့ၤကွၢ်တကပၤန့ၣ် အကီၢ်န့ၣ်တကဲဘူးဝဲတဘူးလိာ်သးအထံနီတစဲးဘၣ် အဃိသတးန့ၣ် အဝဲတဘၣ်ထွဲဘၣ်ဃးအီၤနီတစဲးဘၣ် မ့ၢ် Russia န့ၣ် ဘၣ်ထွဲတစဲးဒံး အဃိသတးန့ၣ်ဒီး အဝဲဒၣ် Donald Trump ဘၣ်ယိၣ်ဝဲဒၣ်လၢဆူမဲာ်ညါမ့ၢ်နီၤ ဆူမဲာ်ညါ ဒီးမ့ၢ်တရူးဟီဒုးဟဲဝဲနုာ်လီၤသ့ကဲလီၤ ခီဖျိသးလၢ Russia ဟီဒုးန့ၣ် ဆၢသၢဘၣ်တရူး တရူးဆၢသၢဘၣ် အဝဲဒၣ် Russia ဒီးအဃိသတးန့ၣ် အဝဲသ့ၣ်အီၤဒုးဒီး လဲၤတၢ်အီၤဒုး communist ကျဲဒ်သိးသိး အဃိန့ၣ်နီၤ ဒ်လဲၣ်အဘၣ်လိာ်သးတခီနၤနၤလီၤ အဝဲ Russia ခိးဟဲကွဲနုာ်လီၤဝဲဒၣ်တရူးန့ၣ် ဟဲဆှၢဝဲဒၣ်ကဘီမၤလဲမၤကၤဖဲဖဲန့ၣ် ဒီးအါန့ၢ်အန့ၣ်န့ၣ် ဖဲတကထိခွံကယၤ မတၤဒ်လဲၣ် တကထိခွံကယၤ တမ့ၢ်ဘၣ် တမ့ၢ်ထိခွံကယၤဘၣ် 2017 ဟီ 2018 ဖဲဖဲန့ၣ်မ့ၢ်နီၤ အဝဲဒၣ်လၢ ဖဲဖဲန့ၣ်န့ၣ် အဆၢကတီၢ်န့ၣ် ဘၣ်ဝဲဒၣ်လၢ Russia န့ၣ်နီၤ အၢၣ်လီၤဝဲဒၣ် အၢၣ်လီၤဝဲဒၣ်တရူးန့ၣ်လၢ အၢၣ်လီၤဝဲ တဲသကိးလိာ်သးဒၣ်ဒီးအဝဲ Denmark သ့ၣ်တဖၣ်န့ၣ်လၢ အဝဲသ့ၣ်ကအိးထီၣ်ဝဲဒၣ်တၢ်ဝံစိာ်တီဆှၢအကျဲန့ၣ်လၢ ကျဲတဘိအံၤမ့ၢ်နီၤ ဟဲခီဖျိဝဲဒၣ် Greenland န့ၣ် ဒိၣ်ဒိၣ်မုၢ်မုၢ်န့ၣ် အဃိန့ၣ်ဒီး အဝဲဒၣ်အမဲရကၤဘၣ်ယိၣ်တၢ်က့ မ့ၢ်မၤဒ်အံၤဒီး အမဲရကၤအိၣ်လီၤတဲာ်လၢပှၤလီၢ်ခံမ့ၢ်နီၤ 2018 တမ့ၢ်2017 ဘၣ် 2018 ဖဲန့ၣ် အဝဲသ့ၣ်တဲသကိးတၢ်လၢအဂ့ၢ်ဖဲန့ၣ်မ့ၢ်နီၤ အဃိန့ၣ်ဒီး အဝဲန့ၣ်တခါလၢပမ့ၢ်က့ၤကွၢ်လၢ secure အဝဲဒၣ် economic security န့ၣ် ဆူမဲာ်ညါန့ၣ် ကဘၣ်ဒိဝဲဒၣ်အမဲရကၤ ဒီးအဝဲန့ၣ်န့ၣ် ဖဲဖဲန့ၣ်န့ၣ် ကလဲၤ control Russia ကလဲၤ control တရူးကလဲၤ control အဝဲန့ၣ်ဒီး အဝဲဒၣ်အမဲရကၤကအိၣ်တ့ၢ်လၢပှၤလီၢ်ခံလီၤ. ထံၣ်ကၠိဝဲဒ်န့ၣ်အဃိန့ၣ် ကြၢးဝဲဒၣ်လၢတၢ်လီၢ်ဝဲအံၤန့ၣ် အမဲရကၤကဘၣ် control ပၢ အမဲရကၤမ့ၢ်မၤပၢဒီးကလဲၤဆီလီၤဒီးသုးကလၢၤမၤဘျီန့ၣ် လၢန့ၣ်တဒူၣ်န့ၣ်ဟူးတန့ၢ်လၢၤစ့ၢ်ကီးဘၣ်မ့ၢ်နီၤ ဟ့ၣ်တၢ်ခွဲးတၢ်ယာ်လၢၤဘၣ် ဒီးဒ်သိးပတဲန့ၣ် Denmark မ့ၢ်ဂ့ၤ Greenland မ့ၢ်ဂ့ၤ welcome ဝဲဒၣ်အမဲရကၤန့ၣ်လၢ တဲသကိး ကဘၣ်မၤကဲလဲၣ် မ့ၢ်တဘၣ်နသးလၢတရူးဟဲဘၣ် မ့ၢ်တဘၣ်နသးလၢ အဝဲဒၣ် sorry Russia ဟဲဘၣ်န့ၣ် ဘၣ်မၤကဲလဲၣ် မနုၤအမၤတၢ်မ့ၢ်နီၤ ဘၣ်ဆၣ်သနာ်က့ဒီး တမ့ၢ်တဲတၢ်နီတမံၤ တက့ၢ်သ့လၢတၢ်ကပှ့ၤလီၤ တၢ်ကဟံးလီၤ နဘၣ်ဆါန့ၢ်ယၤ နမ့ၢ်တဆါန့ၢ်ယၤဘၣ်တၢ် ယကမၤဒိၣ်ထီၣ်ထဲ ခံ မ့ၢ်တန့ၢ်ယၤ ယကလဲၤဒုးနၤ အမနုၤမတၤထံၣ်ဧါ အဃိသတးန့ၣ်ဒီး ပဘၣ်ကွၢ်ဝဲဒၣ်တၢ်ဂ့ၢ်တၢ်ကျိၤတခါအံၤဒံး အဝဲန့ၣ်တၢတခါလၢ Trump န့ၣ် ထံၣ်ဝဲဒၣ်လၢ economic security မ့ၢ်တၢ်လၢအရ့ဒိၣ် လၢအဝဲန့ၣ်ကျဲမ့ၢ်ဖျိန့ၣ် ဆူမဲာ်ညါနာ်က့န့ၣ် လၢဝဲဒၣ်ပကတဲဝဲလၢအမဲရကၤ တၢ်ဘံၣ်တၢ်ဘၢလၢသုးတခီပၤမ့ၢ်ဂ့ၤ လၢအထံရူၢ်ကီၢ်သဲးမ့ၢ်ဂ့ၤ တၢ်ဂဲၤထံဂဲၤကီၢ်မ့ၢ်ဂ့ၤန့ၣ် ပကတဲတ့ၢ်မးလၢအမဲရကၤန့ၣ် လၢအဂီၢ်န့ၣ်ဒီး အဝဲဒၣ်တပီစံးဒိၣ်ဒိၣ်လၢၤဘၣ်. အါန့ၢ်အန့ၣ်န့ၣ် လၢအဝဲဒၣ် South Pole န့ၣ် ယံာ်ကဲအါတၢ်လီၢ်န့ၣ် အဝဲတၢ်ကစီၣ်တဲစ့ၢ်ကီးဝဲဒၣ်တခါလၢ Russia န့ၣ် လဲၤပာ်ဝဲဒၣ်အ submarine အကဘီထံလာ်န့ၣ် လူယံာ်ကဲ polar န့ၣ် တၢ်လၢ South Pole တၢ်လၢ Greenland လၢနခီပၤန့ၣ် အဝဲပီၣ်လဲၣ်န့ၣ် အဖီခိၣ်န့ၣ် အိၣ်ဝဲဒၣ်ဒီးယံာ်ကဲ ဒီးအ polar န့ၣ်န့ၣ် တဝဲဒၣ် submarine လၢအမ့ၢ်ဝဲဒၣ် Russia တၢ်န့ၣ် လဲၤအိၣ်ပာ်ဝဲဒၣ်ဖဲဖဲန့ၣ်လံ. အဃိသတးန့ၣ်ဒီး အိၣ်ပာ်ဖဲဖဲန့ၣ်ဒီး မုၢ်တနံၤလၢ အဝဲသ့ၣ်မ့ၢ်ဒုးလိာ်သးခးလိာ်သးဘၣ်ဖုးန့ၣ် အမဲရကၤန့ၣ်က့ၤအိၣ်ဝဲဒၣ်လၢ အဝဲတၢ်လီၢ်လၢ very sensitive လၢအဝဲသ့ၣ်အဂီၢ်အဃိသတးန့ၣ် အရ့ဒိၣ်စ့ၢ်ကီးန့ၣ်လီၤ. အဝဲန့ၣ် ပကတဲဒၣ်ဝဲလၢသုးတၢ်ဘံၣ်တၢ်ဘၢတခီပၤန့ၣ် တညီဒိၣ်ဒိၣ်လၢၤဘၣ်လၢအမဲရကၤအဂီၢ်န့ၣ်လီၤ. နီၣ်ဂံၢ်ခံခါတခါနီၤ ဒ်သိးပတဲန့ၣ် ဒီး ဘၣ်မနုၤအဃိလၢ အဝဲဒၣ် Greenland န့ၣ် ဘၣ်ဃးဝဲဒၣ်ဒီး Denmark လဲၣ် ပတဲမုၢ်ကအုလၢ အဝဲ code တခါန့ၣ် နံၣ်တခါခါန့ၣ် ပကွၢ်ဝံၤလံနီၤ. ပကွၢ်ဝံၤလံဒီး အဝဲခဲခဲအံၤန့ၣ် အိၣ်တခါလၢပကဘၣ်တဲပၠးန့ၢ်လီၤသးလၢ Greenland န့ၣ် လၢညါန့ၣ် ယံာ်ကဲဒီဒူၣ် ခဲခဲန့ၣ် ခီဖျိသးလၢ climate change တၢ်ကိၢ်ဒိၣ်ထီၣ်လၢန့ၣ် ယံာ်ကဲပှံၢ်လီၤပှံၢ်လီၤန့ၣ် အဝဲသ့ၣ်န့ၣ် ယံာ်ကဲလီၤပှဲၤလီၤပှဲၤ ဒီးအဝဲပကတဲကလဲၣ် အဝဲ အထံအကီၢ်န့ၣ် ဟံၣ်မတၤမတၤ အဝဲဒၣ်သ့ၣ်ဖိဝၣ်ဖိဟဲဖျါထီၣ်လံမး လၢညါန့ၣ် ဝါပာ်ဒီတဘ့ၣ်လီၤ. ဒီးဖံးအီၣ်မၤအီၣ်ကိၢ်ညါထီၣ်လံ လၢညါခါန့ၣ်ဟီဒ်န့ၣ် မၤတၢ်တသ့နီတမံၤဘၣ် ယံာ်ကဲဒီတဘ့ၣ် အဝဲသ့ၣ်န့ၣ် လုၢ်အီၣ်သးသမူလၢမၤအီၣ်ညၣ်လီၤ. မၤအီၣ်ညၣ်ဒီး ကလဲၤဆါန့ၢ်ဝဲဒၣ်ထံကီၢ်လၢအဘူးသ့ၣ်တဖၣ်န့ၣ်န့ၣ် ဒီးအဝဲကျိၣ်စ့လၢတၢ်မၤစၢၤဟဲန့ၣ် ဟဲဝဲဒၣ်လၢ အဝဲဒၣ် Denmark ပဒိၣ်ပပှၢ်သ့ၣ်တဖၣ်န့ၣ်လီၤ. ဒီးလၢခံလၢခံဒီးခဲအံၤမၤသးလၢအစံးဘှါယဲဒီးဂ့ၤထီၣ်ကယီကယီ အစ့ဟဲနုာ်ကယီကယီ ဘၣ်ဆၣ်သနာ်က့ still အဝဲသ့ၣ်လုၢ်အီၣ်သးသမူလၢမၤအီၣ်ဖီၣ်ညၣ်မၤအီၣ်ညၣ် ဒီးအဝဲတၢ်မၤစၢၤန့ၣ် ဟဲဝဲဒၣ်လၢ Denmark ဒီးအတၢ်ဘၣ်ထွဲဘၣ်ဃးဒီးမ့ၢ်က့ၤကွၢ်န့ၣ်လၢ Denmark လၢညါလၢပျၢၤလံၤလံၤ အဃိသတးန့ၣ်ဒီးအဝဲန့ၣ်န့ၣ် ပတဲဝဲဒၣ်လၢ အဝဲဒၣ် Greenland န့ၣ် ဘၣ်တၢ် support အီၤ ဘၣ်တၢ် control အီၤ ဘၣ်တၢ်ပၢအီၤ ဒုးတမ့ၢ်က့ဘၣ် ပၢဒီးတမ့ၢ်ဧါ ဘၣ်သနာ်က့ဒီး နမ့ၢ်တဲလၢပၢဒီး တၢ်ခဲလၢာ်ခဲဆ့န့ၣ် အဝဲဒၣ် ကဘၣ်ထီၣ်ဝဲဒၣ်ဆူဒဲမးအအိၣ်လီၤမ့ၢ်နီၤ, ဒဲမးအပဒိၣ်ပပှၢ်အိၣ်လီၤ, ကီၢ်ဒဲမးအပဒိၣ်ပှၢ်အိၣ်လီၤအဃိသတးန့ၣ်ဒီး ဘၣ်ထွဲဘၣ်ဃးဝဲဒၣ်ဒ်န့ၣ် ခီဖျိသးလၢစ့န့ၣ် အဝဲဟးဆှဲးဝဲဒၣ်တပူၤဘၣ်. ဒီးဖဲန့ၣ်အမဲရကၤတဲဝဲဒ်လဲၣ်, အမဲရကၤတဲဝဲဒၣ်လၢ Greenland န့ၣ် support ဝဲဒၣ်, sorry, Denmark န့ၣ် support ဝဲဒၣ် Greenland န့ၣ် တလၢပှဲၤဘၣ်, ဟ့ၣ်စ့တလၢပှဲၤဘၣ်. အဃိန့ၣ်ဒီး Greenland ဂံၢ်စၢ် ခဲခဲန့ၣ် တရူးဝဲနုာ် အဝဲ Russia ဝဲနုာ် ကဟံးန့ၢ်တၢ်ခွဲးတၢ်ယာ်မနုၤမတၤအဃိန့ၣ် ပျဲလၢယၤအံၤ ယကမၤ ယကဆှၢလီၤကျိၣ်စ့ဒီဒူၣ်ဒီထၢ ယကသူၣ်ထီၣ်ဝဲဒၣ် Greenland တဘ့ၣ်န့ၣ် ဘၣ်မနုၤဃိလဲၣ်ဒီး တၢ်ဂ့ၢ်အိၣ်ဝဲအါမးလၢ Greenland တဘ့ၣ်န့ၣ်န့ၣ် အဝဲတၢ်လိၣ်ဘၣ်ဝဲဒၣ်ဒ်သိးပတဲမ့ၢ်နီၤ ဘၣ်ဃးလၢ military အဝဲဒၣ် security ဒီးအဝဲဒၣ် economic security ဒီး political security အဝဲဒၣ်လၢ Trump တဲဝဲဒၣ်န့ၣ် အိၣ်ဝဲဒၣ်ဒီးအဂ့ၢ်အကျိၤလီၤတံၢ်လီၤဆဲး အတကမၣ်ဘၣ်အဘၣ်ကစီဒီအဃိန့ၣ် နကွၢ်ထွဲမ့ၢ်သ့ဘၣ် နမၢယကွၢ်ထွဲကန့ၣ်မ့ၢ်နီၤ. ဒီးအဝဲ Greenland တဘ့ၣ်န့ၣ်န့ၣ် အပူၤန့ၣ် ခဲခဲန့ၣ် ခီဖျိသးလၢယကဲပှ့ၢ်လီၤဟဲဖျါထီၣ်ဖျါထီၣ် ဒီးလၢတၢ်လၢ Greenland တဘ့ၣ်န့ၣ် အဖီလာ်န့ၣ်ဒီး တဲတမးလၢဟီၣ်လာ်တၢ်ထူးတၢ်တီၤအိၣ်ဝဲဒၣ်ဒီဒူၣ်ဒီထၢလီၤ. အမဲရကၤမ့ၢ်န့ၢ်ဘၣ်ဒီး အမဲရကၤကလဲၤခူၣ်မဒု ကလဲၤခူၣ်မဒါ ကမၤစ့ကမၤအီၤ ဘၣ်မနုၤ တၢ်လၢ Trump အမဲာ်သၣ်ချံတၢ်ကွၢ်ဖီလာ်န့ၣ် နီၣ်ဂံၢ်လီၤ. Money money လီၤ. အဝဲနီၣ်ဂံၢ်န့ၣ် ကဘၣ်မ့ၢ်အါထီၣ်လီၤ စှၤလီၤတသ့ဘၣ်. အဃိန့ၣ် ယမ့ၢ်န့ၢ်တၢ်တဘ့ၣ်န့ၣ် ယကန့ၢ်ဘၣ်မတၤလဲၣ်, ယမ့ၢ်န့ၢ်ဘၣ် ယကမ့ၢ်န့ၢ်ဘၣ်လဲၣ် စ့လဲလဲလီၤ. အဃိသတးန့ၣ်ဒီး အဝဲလၢ Greenland တဘ့ၣ်န့ၣ် အဖီလာ်န့ၣ်န့ၣ် အိၣ်ဝဲဒၣ်ဒီးထး aluminium နီၤ high tech တၢ်ဖိတၢ်လံၤ အဝဲဂၤသ့ၣ်တဖၣ်လၢပှၤတ့ထီၣ်ဝဲဒၣ်မုၢ်မဆါတနံၤညါအံၤလၢ ဒုးအိၣ်ထီၣ်ဝဲဒၣ် technology သ့ၣ်ဖီဒုးကဲထီၣ်ဝဲဒၣ် ဘၣ်ဃးဝဲဒၣ်လၢဂၤသ့ၣ်တဖၣ်န့ၣ်မ့ၢ်နီၤ လၢအဂ့ၤဒီးတိၢ်ထးသ့ၣ်တဖၣ်န့ၣ် လၢအဂ့ၤ လၢပှၤကဒုးကဲထီၣ်ဝဲဒၣ် technology ပှၤကဒုးကဲထီၣ် phone ဒုးကဲထီၣ် TV အအုးသ့ၣ်တဖၣ်န့ၣ် အိၣ်ဒီဒူၣ်လၢအဝဲဒၣ် Greenland တဘ့ၣ်န့ၣ်အဖီလာ် မ့မ့ၢ်နာ်က့ ယံၤကဲဒၣ်ကယၢၤမ့ၢ်နီၤ. ဒီးခဲခဲန့ၣ် ပကထံၣ်ဘၣ်ဝဲဒၣ်လၢ South Pole တၢ်လီၢ်န့ၣ်န့ၣ် ယံၤကဲပှ့ၢ်လီၤဝဲဒၣ်အါထီၣ်အါထီၣ် အဃိန့ၣ်န့ၣ် sea level သ့ၣ်တဖၣ်န့ၣ် ထီၣ်ဝဲဒၣ်အါထီၣ်အါထီၣ် ဒီး Greenland အဂီၢ်န့ၣ် မ့ၢ်တၢ်လၢအဂ့ၤလီၤ. ဖဲလၢခဲခဲအံၤန့ၣ် ဒ်သိးပတဲန့ၣ် လၢတဘျီအခါဒုဒီး ပှၤတအိၣ်အါယံၣ်ဘၣ် ဒီးပှၤတစိတ်ဝင်စားဘၣ် ခဲခဲနာ်က့ဒီး ပှၤအိၣ်အါထီၣ်လံ ပှၤစိတ်ဝင်စားအါထီၣ်လံ. ထံကီၢ်လၢအခိၣ်နူာ်ဂ့ၤလၢ business တရၢဒ်သိးအမဲရကၤဒီး ခိၣ်နူာ်ဒ်သိး Donald Trump တလၢလၢကွၢ်လီၤတဘျီဃီန့ၣ် ထံၣ်ဝဲဒီးအပှ့ၤဒီးအကဖုလၢကၠီလီၤ ကန့ၢ်ဘၣ်မတၤလဲၣ် ကမၤတၢ်မနုၤလဲၣ် ကဒီ အမဲရကၤမ့ၢ်က့ၤန့ၢ်ဘၣ်ကဒါဝဲဒၣ် Greenland တဘ့ၣ်န့ၣ်န့ၣ် အဝဲကဘၣ်ဘျုးဘၣ်ဖှိၣ်လၢအမဲရကၤဒီဒူၣ်ဒီး တဲဝဲဒၣ်လၢကဒီသဒၢစ့ၢ်ကီးဝဲဒၣ် ဒုၣ်ဒါလၢအမ့ၢ်ဝဲဒၣ်တရူးဒီး Russia စုဘၣ်ယဲၢ်ကျိကျဲသ့ၣ်တဖၣ်မ့ၢ်နီၤ တဲဝဲဒၣ်ဒ်န့ၣ်အဖီခိၣ်န့ၣ်ဒီး ဒ်သိးပတဲန့ၣ်နီၤ အိၣ်ဝဲဒၣ်ဒီးအလဲၤက့ၤ အိၣ်ဝဲဒၣ်ဒီးအ reason ကစီဒီန့ၣ်လီၤ. လၢ Trump န့ၣ် တမံၤကီးလၢအမၤကြီမၤကျးတယံာ်ဘၣ်. နာ်က့အတၢ်န့ၣ် ကြီဒုကြီတခါလၢ ဒ်သိးပတဲန့ၣ်နီၤ တၢ်ထံကီၢ်တဘ့ၣ်ဘ့ၣ်န့ၣ် တမ့ၢ် not for sale ဘၣ်. နမ့ၢ်လိၣ်ဘၣ်ဝဲဒၣ်တၢ်ဒီတဒၢတခါ နမ့ၢ်အဲၣ်ဒိးမၤသကိးတၢ်တခါခါန့ၣ် နဘၣ် negotiate မ့ၢ်နီၤ နဘၣ်တဲသကိးလၢအဂ့ၢ်အကျိၤစးထီၣ်အီၤတဆီတဆီလၢမနုၤအလၢမတၤ အဝဲန့ၣ်န့ၣ်တခါလၢအဝဲ တၢ်လၢပဘၣ်သ့ၣ်ညါလၢအဝဲစံးဘှါယံၤအကျဲ ဒီးအဝဲဒၣ်ပကတဲလဲၣ်သုးနီၤ ထံကီၢ်တၢ်ဂၢၢ်တၢ်ကျၢၤတခီပၤန့ၣ် Joe Biden လဲၣ် sorry Donald Trump ဘၣ်ယိၣ်ဝဲဒၣ်လၢဆူညါအမဲရကၤအဂီၢ် တကးဘၣ်ဆူညါလၢဟီၣ်ခိၣ်ချၢဒီတဖျၢၣ်အဂီၢ်န့ၣ်လီၤ. ကျဲန့ၣ် မ့ၢ်ဝဲဒၣ်ကျဲတဘိန့ၣ် လၢရ့ဒိၣ်မးလၢ လ့ၣ်ထီၣ်လ့ၣ်လိၤအဃိန့ၣ် ကဘၣ်မ့ၢ်ဝဲဒၣ်ပှၤလၢအ strong ပှၤလၢအဂံၢ်ဆူၣ်ကဘၣ်ကွၢ်ထွဲဝဲဒၣ်ကျဲတဘိအံၤန့ၣ်လီၤ. ဒီးကိးတဖျၢၣ်အံၤန့ၣ်လီၤ. ဒီးဖဲက့ၤပကလဲၤကဒါဝဲဆူ Panama တစဲးဖိ ဒီးလၢ Panama န့ၣ် တမံၤဃီလီၤ. 2017 န့ၣ် အဝဲ Panama န့ၣ် ပတဲလၢမဟါဝံၤလံမ့ၢ်နီၤ 2017 န့ၣ် အဝဲ ကီၢ် Panama အပဒိၣ်န့ၣ် အဝဲမၤဝဲဒၣ်တၢ်အၢၣ်လီၤဒီးတရူး ဒီးအဝဲဒီၣ်တဲာ်ဝဲဒၣ်အတၢ်မၤသကိးဒီး Taiwan အဃိန့ၣ်ဒီးခဲခဲအံၤန့ၣ် အမဲရကၤဘၣ်ယိၣ်ဝဲဒၣ်စ့ ပမ့ၢ်တဲထီၣ်လၢတရူးလံဘျီဒ်န့ၣ် အမဲရကၤန့ၣ် အိးထီၣ်ခိၣ်ဖးလီၤ no လီၤ no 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 မ့ၢ်တဲလၢ Taiwan ဟီဒီး Taiwan ဒီးအမဲရကၤန့ၣ် ဒီသိၣ်ဒီမှံၤ တၢ်ဟုကအိၣ်ထဲန့ၣ်ညါဘၣ်. Panama ထံဘီကျိၤတဘိန့ၣ် ပှၤလ့ၣ်ထီၣ်လ့ၣ်လိၤ ထဲလၢ 2024 တနံၣ်န့ၣ် ချံလ့ၣ်လိၤဝဲဒၣ်အဘ့ၣ်လၢအကလး လဲၤခီဖျိဝဲဒၣ်ခါန့ၣ် ပှၤလၢလဲၤခီဖျိဝဲဒၣ်ထံဘီကျိၤတၢ်ကဆူးတခါန့ၣ်န့ၣ် ဘၣ်ဟ့ၣ်စ့ မ့ၢ်မတၤဒု fee မတၤဒု fee မ့ၢ်ဟ့ၣ်စ့ ဒီးလၢအမဲရကၤဟီဒုဒီး Panama ပဒိၣ်ထၢအါထီၣ်အီၤထဲး ထၢအါထီၣ်အီၤစ့ ဘၣ်မနုၤဃိလၢအမဲရကၤခၢၣ်သးဝဲဒၣ်န့ၣ် အချံလ့ၣ်ထီၣ်လ့ၣ်လိၤ ဘၣ်ကျဲတဘိန့ၣ်ဒီး အဝဲဘၣ်ဟ့ၣ်အါထီၣ်စ့ ဟ့ၣ်အါထီၣ် fee ဟ့ၣ်အါထီၣ်ထဲး အမဲရကၤန့ၣ်ကိးပသူယံၤ ဒီးဘၣ်မနုၤဃိလဲၣ်ဒီး ဖဲန့ၣ် Panama ပဒိၣ်ဒီး ဒီးဘၣ်မၤထီၣ်ဝဲ ဒီးနသ့ၣ်ညါဒီး မုၢ်မဆါတနံၤညါတၢ်ပှ့ၤထီၣ် ကိးမံၤဒဲးလီၤ တမ့ၢ်ထဲထံဘီကျိၤတဘိအံၤဘၣ် နလဲၤဖဲလဲၣ်ဖဲလဲၣ် တၢ်ထီၣ်ကိးမံၤဒဲးလီၤ. ဘၣ်မနုၤဃိလဲၣ် Panama ထံဘီကျိၤတဘိဒီး အနံၣ်ယံာ်လံက့ၤ တနံၣ်နံၣ်န့ၣ် နကဘၣ်ကွၢ်ထွဲအီၤ နကဘၣ်ဘှီအီၤ နဘၣ်ငါပှၤမၤတၢ်ဖိအမနုၤအမတၤ တၢ်ခဲလၢာ်ခဲဆ့ထီၣ်ထီၣ်ထီၣ်ဖိဃိန့ၣ် အဝဲန့ၣ် ဘၣ်ဃ့အါထီၣ်ဝဲဒၣ်စ့ဝဲသုးနီၤ အဃိန့ၣ် အမဲရကၤတဲမၤပ့ၣ်လၢၤဘၣ် ဘၣ်ဟံးက့ၤဝဲဒၣ်ထံဘီကျိၤ Panama တဘိန့ၣ်လီၤ. ဒီးဒ်သိးပတဲန့ၣ်နီၤ စ့ဒီးပာ်စ့ ပှၤဟံးအါထီၣ် fee ထဲးသ့ၣ်ဒီးပာ်စ့ဒီးခံမံၤတမံၤန့ၣ် တၢ်ဂၢၢ်တၢ်ကျၢၤလၢဘၣ်ဃးလၢ economic security ခီဖျိသးလၢတရူး ခီဖျိသးလၢတရူး 2017 န့ၣ် ကီၢ် Panama ပဒိၣ်န့ၣ် မၤဝဲဒၣ်တၢ်အၢၣ်လီၤလၢ တရူးန့ၣ် လၢအဝဲဟ့ၣ်ဝဲဒၣ်တၢ်ခွဲးတၢ်ယာ်လၢတရူးန့ၣ် ကဟဲသူအီၤဝဲဒၣ်ထံဘီကျိၤတဘိ, တရူးဒၣ်ဟီၣ်ဒီတဖျၢၣ်နီၤ အကဘီထံ logic တရူးန့ၣ် ဟဲတီမတၤ ဟဲတီမတၤ ဆါတၢ်လဲၢ်တၢ်နီၤနီၤ, အဃိသတးန့ၣ်ဒီး ဖဲဖဲန့ၣ်န့ၣ် အဝဲဘၣ်ကဒီးဝဲဒၣ်လၢ ဖဲလၢဒ်န့ၣ်ဖီခိၣ်ဒီး အဝဲလဲၤဒီၣ်တဲာ်ဝဲဒၣ်အတၢ် contract ဒီး Taiwan ဖဲဖဲန့ၣ်ဒီး အဝဲ အမဲရကၤန့ၣ်ဂ့ၤ ကၠီၣ်ထီၣ်မဲာ်ကၠီၣ်ထီၣ်နါ ဘၣ်ဆိကမိၣ်က့လီၤနီၤ, တရူးဟီဒုး တမ့ၢ်အဝဲဒၣ်အမဲရကၤအသိၣ်အမှံၤဧါ နဟဲသူဝဲဒၣ်အမဲရကၤ central ထံဘီကျိၤ အိၣ်ဝဲဒၣ်လၢအဝဲတပာ်အမဲရကၤ အဝဲပာ် Panama ထံၣ်ဧါ, အဃိန့ၣ်ဒီး နလဲၤဟ့ၣ်ဝဲဒၣ်လၢတရူး ဒီးနလဲၤဒီၣ်တဲာ်က့ၤဝဲဒၣ်အဆၢလၢ Taiwan ဒီး အဝဲခါဒုး ဆူမဲာ်ညါတရူးကမၤနၤကဲကဲလဲၣ်, အဝဲန့ၣ်တခါန့ၣ် Trump နာ်က့န့ၣ် ပာ်သူၣ်ပာ်သးဝဲဒၣ်လၢအဂ့ၢ်န့ၣ်လီၤ. အဃိသတးန့ၣ်ဒီး အဝဲဒၣ်ပှၤအါဂၤကတဲအါမံၤ လၢမ့ၢ်တဘျီတခီၣ် Trump မၤကြီတၢ် တမၤကြီစ့ၢ်ကီးဘၣ် အတၢ်ဘၣ်က့, ဘၣ်ဆၣ်နာ်က့လၢမၤသးအတၢ်ကျိၤအကျဲတခါန့ၣ်ဒုး အတၢ်ကဆူးတပျၢ်တက့ၢ်နီၤ, ဒ်လဲၣ်ဒ်လဲၣ်ဃီဒီး မ့ၢ်ဂၢၢ်မ့ၢ်ကျၢၤကဲန့ၣ် မ့ၢ်ဂၢၢ်မ့ၢ်ကျၢၤ မ့ၢ်လိၣ်ကဲကဲန့ၣ် ဘၣ်တဲသကိး ဘၣ်ဆၣ်န့ၣ် အဝဲတတဲဘၣ် တဲခံသ့လၢကပှ့ၤကမၤ မ့ၢ်တမၤန့ၣ် အဝဲကသူဝဲဒၣ်လၢအတၢ်စိတၢ်ကမီၤလၢ စံးဘှီယ့လၢကမၤထီၣ်ပှၤထဲ မ့မ့ၢ်ဒၣ်ကပျဲလီၤသုးအမနုၤမတၤ ပဘၣ်အိၣ်ခိးကိးနၢ်ဒီးတထံၣ်ဒီးနီၤ, အဃိန့ၣ် ပှၤလၢမ့ၢ်ဟဲသံကွၢ်ယၤလၢ proof proof တအိၣ်ဒံးဘၣ် ဘၣ်မနုၤဃိလဲၣ် ဆၢကတီၢ်တတုၤဒံးဘၣ်, ခဲခဲန့ၣ် အိၣ်ဒၣ်လၢ Trump န့ၣ် တဲလီၤဝဲသးကမၤက့ သးကမၤအံၤန့ၣ် မ့ၢ်အမၤတမၤ မ့ၢ်အကမၤတပှၢ်တၢၢ် အမ့ၢ်မၤပှၢ်တၢၢ်ဒီး ပကထံၣ်ဘၣ်လီၤဒီး အမ့ၢ်မၤတၢ်တပှၢ်တၢၢ်ဒီး မ့မ့ၢ်လၢအမဲရကၤဒီး ယူရိၤဒီး ကဘၣ်ခးလိာ်သးတပျၢ်ဒံး, အဝဲန့ၣ်န့ၣ် ဒ်တလိၣ်ဘၣ်နမၢဒုၣ်ဒါဟဲခးလိာ်သးဘၣ်, အဝဲထဲလီၤလၢ နသုကစၢ်ခးလိာ်သးန့ၣ် လၢန့ၣ်တရူးဒီး အဝဲဒၣ် Russia ကဒဲစုလီၤ ဒ်သိးပှၤကညီတကိး ပှၤကညီခးလိာ်သးန့ၣ် အဝဲ ပာ်အဝဲဒၣ်ပယီၤဒ်နံၤကမှံကမှံလၢပှၤကညီဒူၣ်ဒုး ဒုးလီၤအသး ဒုးလီၤကဒဲကဒဲခးလိာ်အသးန့ၣ်မ့ၢ်နီၤ တဲလီၤပၠးလၢတၢ်ကစီၣ်ပူၤ ယမဲာ်ဆှးယကသံ, နာ်က့န့ၣ် သ့ၣ်ညါလၢၤဘၣ် တယာ်တဘၣ်လၢၤဘၣ် လၢန့ၣ်ဟီဒုး မ့ၢ်အီၤလဲၤဆ့ၣ်နီၤလၢ အဝဲဒၣ်အခံဆ့ၣ်နီၤခိၣ်န့ၣ် နံၤကမှံကမှံကဒဲပၠးစုဃဲၤဃဲၤဃဲၤဒ်နီၤ အဖိစၢ်ယဲန့ၣ် အဃိန့ၣ် မ့ၢ်တၢ်လၢ ပဘၣ် keep update လိာ်သး မ့ၢ်ကလဲၤတုၤဒ်လဲၣ်ကမၤဒ်လဲၣ် ဒီးပှၤကညီတနီၤနီၤ လဲၤတၢ်လၢနီၢ်သူၣ်နီၢ်သးလၢတၢ်ခဲလၢာ်ဒီးအိၣ်လၢကစၢ်ယွၤစုပူၤ ဒီးအအိၣ်လၢကစၢ်ယွၤစုပူၤန့ၣ် အမ့ၢ်ဒၣ်ဟီ ဝဲန့ၣ်အိၣ်ဒၣ်လၢပတဲလိာ်သးတၢ်ကစီၣ်လီၤ ပတဲဒ်အံၤဒီး ပတဲလၢအအိၣ်လၢကစၢ်ယွၤစုချၢတမ့ၢ်ဘၣ် အအိၣ်လၢကစၢ်ယွၤစုပူၤခဲလၢာ်လီၤ. ဝဲန့ၣ်ပ keep update လိာ်သးတၢ်ကစီၣ် တနံၤဒီးတနံၤ မ့ၢ်လဲၤတုၤဒ်လဲၣ်မၤဒ်လဲၣ် Trump မ့ၢ်ထီၣ်ဒီး ပကနၢ်ဟူတၢ်ဒီဒူၣ် ခဲခဲန့ၣ် အိၣ်ဒံးတခါန့ၣ် ခဲခဲန့ၣ် Trump ကိးဝဲဒၣ် အမါတလဲၤဆ့ၣ်နီၤလၢ office ဘၣ်နီၤ အဝဲခဲန့ၣ် စးထီၣ်ဝဲဒၣ်တၢ်ဖံးတၢ်မၤလံ တၢ်အဘိၣ်သးမၤတကဲလၢၤဘၣ်လံဒီး အသီခံဆံန့ၣ် တတုၤလၢၤနီတဘျီဘၣ်. ဒီးမ့ၢ်တုၤဒီးအဝဲကစးထီၣ်တဘျီဃီလီၤ လၢမ့ၢ်တတုၤဘၣ်န့ၣ် ကစးထီၣ်ကိးဝဲဒၣ်မတၤလဲၣ် အဝဲ ကိးဝဲဒၣ် emergency မနုၤလဲၣ် ကထၢဝဲဒၣ်တၢ်ခိတၢ်သွဲလၢထံကီၢ်လၢအဟဲဆါတၢ်လၢအမဲရကၤကီၢ်ပူၤသ့ၣ်တဖၣ်န့ၣ် သိၣ်မှံၤမ့ၢ်ဂ့ၤ တသိၣ်မှံၤမ့ၢ်ဂ့ၤန့ၣ် ကကိးဝဲဒၣ် emergency tax တခါလၢ ကထၢကရီဝဲဒၣ် tax ကထၢအါထီၣ်ဝဲ tax ကမၤဃံးထီၣ်ဝဲဒၣ်မ့ၢ်နီၤ ဘၣ်ဃးလၢတၢ်ဖိတၢ်လံၤလၢအဟဲဝဲနုာ်လီၤဝဲဒၣ်လၢ border agency ကဘၣ်စးထီၣ်ဟံးဝဲဒၣ်မူဒါ ခဲခါအံၤန့ၣ် အဝဲကမၤဝဲဒၣ်မူနီၢ်လီၤ. အဃိသတးန့ၣ်ဒီး ပဘၣ်ကွၢ်နီၤ တၢ်အိၣ်ဒီဒူၣ်ဒီထၢလၢကဆီတလဲသးလၢပဒိၣ်ထီၣ်သီတဖုလၢအမဲရကၤ ဘၣ်မနုၤဃိလဲၣ် ယတဲထီဘိလီၤ တၢ်လၢတၢ်ဆီတလဲမ့ၢ်အိၣ်ထီၣ်လၢအမဲရကၤကီၢ်ပူၤန့ၣ် အဝဲကဘၣ်ထွဲဝဲဒၣ်ဒီး ဟီၣ်ခိၣ်ဒီတဖျၢၣ်လီၤနီၤ အဝဲဒၣ်လၢယူရိၤမးတကးဘၣ်လၢ Asia လၢမနုၤမတၤန့ၣ်လီၤ. အဝဲန့ၣ်န့ၣ်လၢပတဲဘၣ်န့ၣ်လီၤသး Greenland အတၢ်အိၣ်သး ဘၣ်မနုၤဃိလဲၣ် ပှၤနီၤ တဲဝဲဒၣ်အမဲရကၤ တၢ်အမဲရကၤဘၣ်ဟ့ၣ်က့ၤ အဃိန့ၣ်ဒီး ဒ်သိးယတဲတ့ၢ်မကအု ပဒုးနဲၣ်ပၠးအသိးန့ၣ် ယဆိကမိၣ်သးလၢပကနၢ်ပၢၢ်လီၤနီၤ ကဲဘၣ် Greenland ကဲဘၣ်အမဲရကၤတၢ်တဘျီ Greenland ကဲဘၣ်ဝဲဒၣ် Germany တၢ်တဘျီ ဘၣ်ဆၣ်သနာ်က့ဒီး ဒ်လဲၣ်ဒ်လဲၣ်လၢညါန့ၣ် ကဲဝဲဒၣ် Denmark တၢ်ဒီးအကတၢၢ်န့ၣ် ဘၣ်ထွဲဘၣ်ဃးဒီး Denmark ဒီး ယံာ်ထီၣ်ယံာ်ထီၣ်န့ၣ် Greenland န့ၣ် အကစၢ်တဲဝဲဒၣ်လၢ အဲၣ်ဒိးအိၣ်ဝဲဒၣ် ဒ်သိးလၢကီၢ်တဘ့ၣ်အသိးအိၣ်ဒၣ်ဒီးကီၢ်ခိၣ် နာ်က့အတၢ်တညီဒံးဘၣ် ဘၣ်မနုၤဃိလဲၣ် တၢ်အစံးဘှီယဲအကျိၤကျဲလၢအဂၤတအိၣ်ဘၣ် ခီဖျိလၢအကီၢ်န့ၣ် ကဲဝဲဒၣ်ယံာ်ကဲအါတလၢ တၢ်ဖံးအီၣ်မၤအီၣ်ကျိၤကျဲတအိၣ်မူနီတဘၣ် ဘျီဒီး population နာ်က့န့ၣ် တပှဲၤဝဲဒၣ်ထီၣ်ဘးဒ်သိးလၢကဒုးကဲထီၣ်လၢကီၢ်တဘ့ၣ်ဒံးစ့ၢ်ကီးဘၣ်မ့ၢ်နီၤ အဝဲန့ၣ်တခါလၢပတဲဘၣ်လိာ်သးဒီးဆူမဲာ်ညါဒီးကဟဲက့ၤတက့ၢ်လၢပကတဲလိာ်သးကဒီးန့ၣ်လီၤ. လၢခဲကအုန့ၣ် ပကဟဲတဲလိာ်သးဘၣ်ဃးလၢတၢ်ဒုးတၢ်ယၤ တၢ်ကစီၣ်တၢ်ပိာ်ထွဲလၢခံဘိတဘိန့ၣ်လီၤ. တမူတကိး စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဘိအံၤ တၢ်ဘျုးဒိၣ်မးလီၤ. ဟါလၢဂ့ၤနၤလၢဂ့ၤ ပှၤလၢအမ့ၢ်တ subscribe ဘၣ်န့ၣ် ဝံသးစူၤဟ့ၣ်ဂံၢ်ဘါလၢ subscribe တူၢ်လိာ်ဝဲဒၣ်ဒၢလၢဖိတသူဖိ တၢ်ကစီၣ်မ့ၢ်ဟဲလီၤဒီးသုတလၢပှဲၤသုတဂ့ၤန့ၣ်လီၤ. တၢ်ဘျုး